ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၢ်ဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ. တၢ်တဟါညါအံၤဒုး ပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံနီၤ. အဃိန့ၣ် တၢ်တဟါညါအံၤဒီး ယကတဲပၠးကဒီးန့ၢ်သုလၢ ဘၣ်ဃးဒီးကညီတၢ်ဃဲၤပူတဝီတဖျၢၣ်နၤနီၤ, ဘၣ်ဃးဒီးလၢတၢ်တဲဝဲကၠီဖီၣ်ဃဲဒီးကစီၤပၤဖိမုၣ်နွံဂၤ, ကၠီဖီၣ်ဃဲန့ၣ် ဝဲဒၣ်ပှၤကိးလၢဖီၣ်ဃဲဆီတဒံနၤနီၤ, ဘၣ်ဃးလၢဆဲးစီတဒံနီၤ. တၢ်မၤဒ်န့ၣ် တချုးလၢလဲၤတၢ်တဲအီၤဒီး အဲၣ်ဒိးဟ့ၣ်ပလီၢ်ဝဲတစဲးဖိနီၤ ဒီပုၢ်ဒီဝဲၢ်သ့ၣ်. တၢ်မၤပုၢ်ဒ့လၢဆၢန့ၢ်အတဂၤဒီး မၤသးတၢ်တဲတၢ်မၤသးတၢ်ကိၢ်တၢ်ခံဒီး တၢ်ဆိၣ်တၢ်ထုတၢ်ဘၣ်ဘၣ်သ့ၣ်ဒီးကပာ်ယဲၢ်တစဲးဖိတမှဲးဖိနၤနီၤ. ဘၣ်ဆၣ်သနာ်က့ မ့ၢ်ဘၣ်ဃးလၢသရၣ်သမါဖိဒံဖိသၣ်သ့ၣ်တဖၣ်န့ၣ်ဒုး ကနၣ်မ့ၢ်တသ့ဘၣ် ကနၣ်မ့ၢ်တဘှီၣ်ဒီး မိၢ်ပၢ်သ့ၣ်တနီၤနီၤဒီး အဝဲဒၣ်ပဲာ်ထံနီၤဖးယဲၢ်နၤနီၤ. အဝဲဒၣ်ကြၢးလၢပျဲကနၣ်သုဖီ ကြၢးလၢတပျဲကနၣ်နၤနီၤ. သုပဲာ်ထံနီၤဖးက့ၤ ကကုဒီးသုကနၣ်ဝံၤဒီးသုပာ်ဒ့ၣ်ပာ်ကမၣ်ယၤဒ်တမၤတဘၣ်ယဲၢ်ဘၣ်နၤနီၤ. အဃိန့ၣ် ဘၣ်မနုၤဃိလဲၣ် ပှၤသံကွၢ်ဘၣ်ဃးလၢဖီၣ်ဃဲအါလၢ ဖီၣ်ဃဲသ့ၣ်ဃုက့ၤတဘၣ်အါအါဘၣ်ဘျီဒီး အိၣ်မၤသးတၢ်ပျဲၢ်မၤသးတကျ့ၤတကျ့ၤဒီး သုကနၣ်ဒီးသုအီၣ်မၤလီၤဒီး အဃိန့ၣ် တမံၤတမံၤဒီး ပတမၤယံာ်မၤနီၢ်မၤသးလၢၤဘၣ် ဒီးပကလဲၤလၢဖီၣ်ဃဲဆီတဒံန့ၣ်လီၤနၤနီၤ. ပှၤတဲဝဲဒၣ်လၢညါလၢပျၢၤတဘျီနီၤ ကစီၤပၤအိၣ်ဝဲဒၣ်တဂၤ, ပှၤကစီၤပၤတဂၤန့ၣ် အိၣ်ဒီးနူၢ်ထီပြးသးဖးဒိၣ် တၢ်တဲလီၤဘီလီၤမုၢ်နၤဧၢ, နူၢ်ထီပြးသးန့ၣ် တၢ်တဲဒိၣ်တဒိၣ်န့ၣ် အနူၢ်ပျီၤန့ၣ် တၢ်တဲအိၣ်ဒၣ်နွံပျီၤနၤဧၢ, မ့ၢ်ဘၣ်ဃးဒီးအခ့အပှၤပျဲၢ်ဘီဒုဒီဒူၣ်ဒီထၢ ကျိၣ်ဖိစ့ဖိဂ့ၤဒီး အိၣ်ညါပှၢ်တၢ်တဲကဲဒိၣ်ကဲထီက့နၤဧၢ, ကစီၤပၤတနီၤကဲဒိၣ်ကဲထီန့ၣ် ကိညါန့ၣ် တၢ်တဂၤန့ၣ် မၤသးကဲဒိၣ်ကဲထီဒိၣ်လီၤကတၢၢ်နၤ စီၤပၤတပၤအံၤန့ၣ်. ဘၣ်ဆၣ်သနာ်က့န့ၣ် စီၤပၤန့ၣ် ကဲဒၣ်အမါတအိၣ်ဘၣ် အိၣ်ဒၣ်ဖုပှၢ်ကမဲလီၤနၤ. အသးနံၣ်န့ၣ်တၢ်တဲကဘၣ်လၢ 50 ဘျဲၣ်ဘျဲၣ် ဘူးထီၣ်လၢ 60 ယဲၢ်လံ စီၤပၤတဂၤန့ၣ် စီၤပၤဒုးပှၢ်ထီၣ်ဒုးပှၢ်ထီၣ်ဖးဒိၣ်လံ. တၢ်မ့ၢ်ကၢ်အိၣ်ဒီးအဖိမုၣ်နွံဂၤ, မ့မ့ၢ်ဒ်သိးကၠီၤလိၣ်စီၤပၤလၢကၢ်ဃၢၤအိၣ်ဒီးအဖိမုၣ်နွံဂၤန့ၣ် ပှၤဝဲပှၤဖိမုၣ်န့ၣ် လီၤအဲၣ်လီၤကွံ နကွၢ်ဒ်န့ၣ် မဲအ့ၣ်ပျုၤသွဲမဲတဆူၣ်သူသူဝီပျုၤဂီၤဂီၤဖိ နကွၢ်နံၤထီၣ်ကမူၣ်ကမူၣ်ဒီး လီၤထုးန့ၢ်သူၣ်လီၤထုးန့ၢ်သး. တၢ်မၤမ့မ့ၢ်လၢကစီၤပၤဘှံးမ့ၢ်ရၤန့ၣ် အဖိမုၣ်နွံဂၤန့ၣ် တၢ်တဲဝဲဒၣ်အတၢ်ဒိၣ်ပိာ်မုၣ်တဂ့ၤဘၣ်. တဂ့ၤနာ်က့ တမ့ၢ်လၢလါအၢသပှၢ်ကတၢၢ်လၢ ဝဲဒၣ်ကွၢ်တသ့ကွၢ်တဘၣ်တမ့ၢ်ဘၣ်. မၤသးစးထီၣ်ဖဲ အဝဲၢ်ကိတုၤလီၤဖဲအသဒါဆၢခိၣ်တဂၤနီၤဒ်န့ၣ် တၢ်ဃုဂၤနီၤဒ်န့ၣ် တၢ်တဲ ပကတဲမၤလၢဒိၣ်ပိာ်မုၣ်ဒီး အီၣ်သ့အီၣ်သ့ အီၣ်မ့ၤအီထံဝံၤတမး တစဲးဖိတမှဲးဖိမး တၢ်မၤလၢအသဒါတၢ်န့ၣ် ဒီးလၢသဒါတၢ်န့ၣ် တၢ်တဲလါအၢန့ၣ်တတဲဘၣ် ဒီးအမဲာ်သၣ်ချံတကျ့ဒီးယဲနၤဧၢနၤ ပှၤတဖှဲးန့ၣ် အသဒါတၢ်န့ၣ် မဲာ်သၣ်ချံတကျ့ဒံး ပှၤဝဲပှၤမဲာ်သၣ်ချံတကျ့ဒ်သိးမုၢ်ဆ့ၣ်မုၢ်ဂီၤန့ၣ် ပှၤကွၢ်တၢ်ဖျါတဂၤတဂၤလီၤမး ပှၤမဲာ်သၣ်ချံတကျ့န့ၣ် အဝဲအတၢ်န့ၣ် မဲာ်သၣ်ချံတကျ့န့ၣ် လီၤဂာ်ဒ်သိးလၢပှၤဆဲးတကျ့ဝဲမဲာ်သၣ်လီၤဒီး ပှၤကွၢ်တၢ်ဖျါခံဂၤခံဂၤယဲန့ၣ် ဒီးအဝဲသ့ၣ်ဖဲန့ၣ် တဖှဲးန့ၣ် တၢ်တဲဝဲဒၣ်လါအၢယွၤလံန့ၣ် တတဲဘၣ်န့ၣ်ဒီး အကလုၢ်န့ၣ် တဲန့ၣ်လၢနါဒ့ခံပူၤနၤဧၢ မ့ၢ်တဲန့ၣ်ဒ်သိးမ့ၢ်ပှၤပံးနါဒ့ခံပူၤ မ့ၢ်တၢ်ဘၣ်တမူအီၣ်သ့ၣ်ညါမး ကလါယဲလီၤ. တဘျီန့ၣ် ပအိၣ်တဝဲဒၣ်ကစီၤပၤန့ၣ် သူၣ်စိးသးစိးလံ ဒီးတၢ်အဖိမုၣ်တၢ်တဲဝဲဒၣ်အသးနံၣ်န့ၣ် ဘူးထီၣ်ဘးလၢနံၣ် 30 လံနၤ 28 29 လိၤလၢ 30 လံန့ၣ် ဝဲဖိမုၣ်န့ၣ် မုၣ်ကနီၤပှၢ်လဲၤလဲၤနၤ တၢ်တဲဝဲဒၣ်. အဃိန့ၣ်ဒီး ကပျဲအဲၣ်ပှၤညီတဂၤဂၤဒီး ပှၤအဲၣ်တကဲဘၣ် တၢ်လါအၢယွၤလံန့ၣ် မဲာ်ချံတကျ့ယွၤယဲနၤ တၢ်မၤဟ့ၣ်ဝဲဒၣ်အဖိမုၣ်န့ၣ် တၢ်ခွဲးတၢ်ယာ် အဖိမုၣ်န့ၣ် ဝဲဘၣ်တနံၤန့ၣ် ဒီးအပၢ်တၢ်တဲအီၤဖျဲၣ် ဖိမုၣ်နီၤ ကွၢ်လၢနသုနွံအနာ်က့သ့ၣ် မ့ၢ်သုတအဲၣ်ဖိ သုတအဲၣ်ဝၤနီတဘျီဘျီဘၣ်ဟါ ဟါ လၢနာ်က့သ့ၣ်ဒီး ပၢ်ဒီးဘၣ်သးကၠီၤထီၣ်ကၠီၤလီၤလံၤလံနၤဧၢ, ဘၣ်သးထံၣ်ဘၣ်လံၤလံတၢ်အံၤ, ခုခုဒီးပၢ်မ့ၢ်သံဒီး ပှၤကထီၣ်က့ၤလၢပၢ်လီၢ်ဒီးတအိၣ်ယ့ၢ်ဘၣ်, ဒီးခံမံၤတမံၤဒီး ခုပၢ်မ့ၢ်သံဒီးသုဖိပၠးလၢ အိၣ်တအိၣ်ဒုးလၢခံဒုး ပၢ်စၢၤသွဲၣ်တအိၣ်လီၤဒုးတပ့ၢ်ဘၣ် တၢ်တဲအီၤဖိမုၣ်နီၤ. အဖိမုၣ်သ့ၣ်တဖၣ်န့ၣ် တၢ်တဲအီၤဒီးပၢ်ဒီး နကမၢပမၤဒီးကၠီလီၤ, ဒီးလၢအံၤဒီးတၢ်ပဒိၣ်ပိာ်မုၣ်ဒီး အဂ့ၤအဝါတမီၢ်အံၤယ့ၢ်လီၤဒီး တမ့ၢ်လၢပှၤအဲၣ်ဝဲကဲနီတဂၤဂၤ, နကမၢလဲၤဟံးဒီးဖိလဲၤဟံးဒီးဝၤဖဲလဲၣ် တဲဝဲဒၣ်. ဟါ, အပၢ်တၢ်တဲအီၤ, လဲၤဟံးဖိလဲၤဟံးဝၤဖဲလဲၣ်ဒီး သုဒိၣ်တုာ်ခိၣ်ပှဲၤလံဒီး သုတၢ်ဆိကမိၣ်ဆိကမးကအိၣ်ယ့ၢ်သ့ ဖိမုၣ်နီၤ. ပိာ်ခွါသ့ၣ်မတၤဒီး ဘၣ်ယၤလၢခိၣ်ပူၤလၢဝ့ၢ်ပူၤ လၢဝ့ၢ်ပူၤလၢဝ့ၢ်ချၢ လၢကဆိးလၢကတ့ၤ ပိာ်ခွါဒီဒူၣ်ဒီထၢဒီးဟီၣ်ခိၣ်ချၢ, မ့ၢ်သုဃုတဘၣ်အီၤဒုးမ့ၢ်ဝဲလီၤ. ဖိမုၣ်တကျ့မဲာ်န့ၣ်ကွၢ်ဒဲးပၢ်, ဒီး ဃုမ့ၢ်ဘၣ်ဘၣ်နသ့ၣ်မ့ၢ်ပှၤအဲၣ်ဝဲကကဲ, နကွၢ်ဝဲပမဲာ်သၣ်မဲာ်နါအံၤဒီး အလီၤအဲၣ်လီၤကွံတမီၢ်အံၤလီၤဒီး မၤကလီၤပၢ်တဲဝဲ. ဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ဘၣ်သိၣ်ဘၣ်သီနသုဒီး ဖိမုၣ်နီၤ. ကဲ, တမံၤမံၤမ့ၢ်မ့ၢ်န့ၣ် မၤယဲၢ်ဝဲလီၤတဲဝဲဒၣ်. ပိာ်ခွါဒီး ဃ့ကးအဲၣ်မ့ၢ်တန့ၢ်ဘၣ် ဖီၣ်န့ၢ်ဆူၣ်ဝဲလီၤတဲဝဲဒၣ်. မၤတထံၣ်ပၢ်တဲ, မ့ၢ်ဘၣ်သးယါန့ၣ် ယါတထံၣ်အီၤတၢ်တဲအီၤ. ပှၤတၢ်ဒီပုၢ်ဝဲၢ်မုၣ်နွံနာ်က့သ့ၣ် တၢ်တဲကဲဒၣ်လၢပှၤသူၣ်ဒူသးဒူယ့ၢ်လီၤ. မ့ၢ်ထိၣ်သတြီၤဒ်သိးလၢခ့ခါအံၤဒီး ပကတဲမးလၢနၢ်လၢဃ့မုၣ်မးနီၤ. တၢ်မၤဒီးတမ့ၢ်လၢပတဲဆါနၢ်လူၤနၢ်လ့ဃ့တၢ်နီတမံၤနီၤ, တၢ်မၤပဒိၣ်လၢအမံၤအသၣ်ယဲနတၢ်လီၤ. ပှၤနၢ်လ့ဃ့မုၣ်သၢဂၤယဲလီၤ, ပှၤနၢ်လ့ဃ့မုၣ်နွံဂၤယဲလီၤ, မ့ၢ်ပှၤနွံဂၤန့ၣ် ပှၤဘူၣ်တၢ်တအၢလီၤနၤ. ပှၤတဘျီန့ၣ် ဒီပုၢ်ဝဲၢ်မုၣ်နွံဂၤန့ၣ် လဲၤလီၤပ့ၤခိၣ်ပူၤလၢဝ့ၢ်ပူၤန့ၣ်, ပှၤတၢ်တွဲမ့ၢ်ဘၣ်ဃးလၢပိာ်တၢၢ်ပိာ်ခွါန့ၣ်, မ့ၢ်ထံၣ်န့ၣ် ဖီမ့ၢ်န့ၢ်န့ၣ် ဖီပဒ့စ့ၤကၠီတဝဲ ဖီန့ၢ်ဆူၣ်ကျါနၤ တၢ်တဲဝဲဒၣ်. ဝဲမၤဟးလီၤဖီန့ၢ်ဆူၣ်ဝဲဒၣ်ပိာ်တၢၢ်ပိာ်ခွါန့ၣ် မၤဝဲဒၣ်ဖဲန့ၣ် တနွံတဘျီ, တနွံတဘျီနၤဧၢ. ပှၤယံာ်လီၤပိာ်ခွါနာ်က့မၤတပ့ၢ်လၢၤဘၣ်နၤ, ပှၤတဲဝဲဒၣ်ဒီး ဖိမုၣ်န့ၣ်တၢ်တမ့ၢ်လၢအဒိၣ်ပိာ်မုၣ်ဂ့ၤ ဒိၣ်ပိာ်မုၣ်ဝါ ထဲန့ၣ်တဲဝဲဒၣ်လၢပိာ်ခွါနာ်က့တၢ် အယွ့ဒီးတၢ်ယဲ, ဒိၣ်ပိာ်မုၣ်မ့ၢ်တဂ့ၤဘၣ်ဘျီဒီး မၤသးယၢ်သးသ့ၣ် တကဲထီၣ်ယဲဘၣ် မၤဝဲဒၣ်တဲအဖိစၢ်န့ၣ်. တၢ်မ့ၢ်ဘၣ်ဃးလၢ ပှၤသးပှၢ်ဖုသးပှၢ်တဃဲးဒီး အဝဲတမၤဝဲယဲဘၣ်, ဒီးပှၤဖုပှၢ်တနီၤတမၤဘၣ်, ဒီးတၢ်မၤပိာ်မုၣ်ပိာ်မၢၤဒီးတဘၣ်လိၣ်စံၣ်ဘၣ် တၢ်မၤလၢဖိသၣ်ခွါန့ၣ်, ဖဲလိၣ်ဘီဘိထီၣ်ဖိသၣ်ခွါတၢၤန့ၣ် ဂ့ၤဂ့ၤ တဂ့ၤဂ့ၤဒီး တယာ်တဘၣ်ဘၣ်, ဘၣ်မနုၤတၢ်လီၤဒိလိာ်ပိာ်ခွါယဲမးနၤ. ပှၤမ့ၢ်ထံၣ်န့ၣ် လူၤဖီန့ၢ်ဆိလူၤဖးထီနၤ, ပိာ်ခွါတနီၤနီၤန့ၣ် ပှၤတဲအၢ စီၤပၤဖိမုၣ်ဟဲလီၤလံ, စီၤပၤဖိမုၣ်လီၤလံန့ၣ်, မ့မ့ၢ်လၢဝ့ၢ်ခါဃၢၤန့ၣ် ပှၤလူၤကွၢ်ကၠူၣ်ညါ မ့ၢ်ဒိၣ်ပိာ်မုၣ်ဂ့ၤ ဒိၣ်ပိာ်မုၣ်ဝါ ပှၢ်နၤဘၣ်သးတဲတၢ် ယၤဘၣ်သးတဲတၢ် ပှၤလူၤကွၢ်ကၠူၣ်စီၤပၤဖိမုၣ်, မ့ၢ်လၢကစီၤပၤဘှံးမဲာ်ရၤဒီး, ကွၢ်လၢကစီၤပၤဖိမုၣ်ဟဲလီၤန့ၣ် ပှၤတလဲၤညါခိၣ်တလဲခံတလဲ ပှၤတၢၤဝဲတဲဟီၣ်ခိၣ်မုၢ်ခုၣ်မနၤခု, မၤဝဲဒၣ်ယံာ်ထီၣ်ယံာ်ထီၣ်ယံာ်ထီၣ် ပှၤသ့ၣ်ညါန့ၢ်အဒၣ် ပှၤသ့ၣ်ညါန့ၢ်အဂ့ၢ်အကျိၤဒီး ပှၤတမၤဘူးမၤတံၢ်အီၤလၢၤ, လူၤဃုဒၣ်တနွံတဘျီ, တနွံတဘျီလဲၤလီၤဖဲခိၣ်ပူၤဝ့ၢ်ပူၤန့ၣ် ဝ့ၢ်ပှၤစံၣ်ပှၤတၢ်န့ၣ် မ့ၢ်ဟဲဒုးကူၣ်ဟဲဒုးခဲအစံၣ်ပှၤတၢ်လိၤတ့ၢ် ဝါ, တဘျီဒီးဟဲက့ၤစဲၤလီၤမဲာ်သၣ်လံ, စဲၤလီၤမဲာ်သၣ်တဂၤတဂၤတပျၢၤညါ, ဒီးအပၢ်တဲဒီးဖဲလဲၣ်တၢ်တဲအီၤ ဖိမုၣ်နီၤ, ဒီးနသုနွံဂၤအံၤဒီး တၢ်တတီၤညါအံၤဒီးမ့ၢ်, နသုလဲၤမၤဒီးစ့ၢ်အပိၢ်စၢ်က့လဲၣ်, ပၢ်တဲ, ဒီးနသုသ့ၣ်တရၢၣ်အံၤဒီး မ့ၢ်သုဟဲက့ၤသုစဲၤလီၤမဲာ်သၣ်ကဲပနၢ်မိၢ်မနုၤလဲၣ်ဟါ, ဒီးဃုဖိဃုဝၤဒီး တမ့ၢ်မ့ၢ်လၢတၢ်ကီတၢ်ခဲမ့ၢ်ထဲန့ၣ်တဲမ့ၢ်ဒီး, ဖီၣ်န့ၢ်တဂၤတၢ်တဂၤတၢ်ဒီး မ့ၢ်ဘၣ်သးဒုးတ့ၢ်ဒုးဖျီဒီး ပၢ်ကမၤန့ၢ်နသုဒၣ်ဝဲ, သုဟဲက့ၤစဲၤလီၤမ့ၢ်သုမဲာ်သၣ်ယဲန့ၣ် ဘၣ်လီၤ, သုမိၢ်သံသုပၢ်သံဒ်မ့ၢ်ဝဲလီၤ. အတၢ်ကျံၤမဲာ်ကွၢ်ဒီးပၢ်တဂၤဒီး, မိၢ်သံပၢ်သံဒီးယလီၤ, ဒီးပိာ်ခွါနာ်က့သ့ၣ်ဒီးတၢ်, ပဃ့ကအဲၣ်ကအဲၣ်တန့ၢ် ပဖီၣ်န့ၢ်ဆူၣ်တဘျီဘျီခံဘျီဘျီလီၤဒီး ပှၤအဝဲသ့ၣ်န့ၣ်ပျံၤဝဲကၠီဒီး, လၢနၢ်ဟူတၢ်ပမံၤန့ၣ် ပှၤမ့ၢ်တဲစီၤပၤဖိမုၣ်ဟဲလီၤလံန့ၣ်, စံၣ်ပှၤတၢ်ညါ တလီၤဆီဒီးထွံၣ်လိာ်အီၣ်ဆီယံၤဘၣ်, စံၣ်ပှၤတၢ်နခိၣ်တလဲခံတလဲပၢၢ်တုၤလၢဟဲဒံးခဲသဒီစါမး စံၣ်လိာ်တ့ၢ်ဘျီ, နကလူၤလၢမီလၢနကလူၤကချုးယၤတၢ်, လၢန့ၣ်တဖုန့ၣ် တမ့ၢ်လၢပမၤဆူးမၤဆါအီၤက့ ပၢ်တဲဝဲဒၣ်, ဒ်သိးနတဲဝဲအသိးန့ၣ် ဖီၣ်န့ၢ်ဆူၣ်ဒီး ပဖီၣ်န့ၢ်ဆူၣ်ယံၤ, ပမၤဒီးမၤဖဲတၢ်သ့တၢ်ဘၣ်အိၣ်ဒီးပှၤန့ၣ် အံၤတၢ်တတီၤညါအံၤ, ယမ့ၢ်တဲန့ၣ် ယသူၣ်အ့န့သးအ့န့လီၤမး, ဟဲ, ပၢ်တၢ်တဲအီၤသုတမုၣ်လံၤမုၣ်ပှၢ်တၢ်မ့ၢ်သုအ့န့သုပဒိးပဒ့ၣ်မတၤဒ်လဲၣ်, သုဒ့ၣ်သုကမၣ်လီၤမၢ်ဒိၣ်မ့ၢ်ဝဲလီၤ. ပၢ်, နတဘၣ်လိၣ်တဲဝဲယဲန့ၣ်ဘၣ်နီၤ, လၢအံၤန့ၣ် တၢ်တူၢ်ဘၣ်အိၣ်ထဲလဲၣ်န့ၣ် နတသ့ၣ်ညါဘၣ်. တၢ်တူၢ်ဘၣ်န့ၣ် တဘျီတခီၣ်န့ၣ် ပၢၢ်တုၤလၢဘၣ်သးစၢၢ်သံလီၤကိးညါဒိၣ်ဝဲ. ဟဲ, စၢၢ်သံလီၤကိးကလဲၣ်ပၢ်တဲ, ပၢ်ပၢ်သးခိၣ်မံအိၣ်တၢ်နွံဂၤ, ဒီးတၢ်အံၤသုမ့ၢ်စၢၢ်သံလီၤကိးန့ၣ်, ပၢ်အိၣ်မူသ့လီၤဝဲလီၤပၢ်တဲ. အၢပၢ်, အိၣ်မူသ့ဂ့ၤတသ့ဂ့ၤဒ်လၢတၢ်ဂ့ၢ်တၢ်ကျိၤဝဲဒီး နကဘၣ်ဆီၣ်ထွဲပှၤလၢ တုၤလီၤတီၤလီၤလီၤတၢ်တဲအီၤ. ဒီးပၢ်ဒီး, ပၢ်နကွၢ်ဒီး, ပၢ်ဒီးဆီၣ်ထွဲန့ၢ်သုတမီၢ်အံၤဘၣ်အံၤလီၤဒီး ဆီၣ်ထွဲဒီး တသ့လၢအဂုၤအဂၤလီၤတိၢ်လီၤဆီဒိၣ်မုၢ်ပၢ်တဲ. ပၢ်ဒုးဟ့ၣ်န့ၢ်သုအကွၢ်လၢ free ဒီး ပိာ်ခွါဖီၣ်မ့ၢ်န့ၢ်န့ၣ် ဖီၣ်ကရံၣ်တတ့ၢ်အီၤတဲဝဲဒၣ်. သုမ့ၢ်ဘၣ်သးမၤကလဲၣ်မၤကလီၤမၤတတ့ၢ်. ကိာ်ပူၤဝ့ၢ်ပူၤန့ၣ် ပၢ်ဒိၣ်လီၤကတၢၢ်လီၤ. ပှၤတဲအါမ့ၢ်ဘူၣ်ဒီးတဲအါဒံး. တၢ်မၤသုလူၤမ့ၢ်ချုးမၤ, သုမၤမ့ၢ်သ့န့ၣ်မၤ, အီၣ်မ့ၢ်သ့န့ၣ်အီၣ်. တၢ်မၤတမ့ၢ်လၢမၤပၢၢ်တုၤလၢတၢ်သံတၢ်ပှၢ်တဂ့ၤလီၤနတဲအီၤ. ဒီးကစီၤပၤဖိမုၣ်နာ်က့သ့ၣ်တၢ်တဲဝဲဒၣ်, မၤတဘၣ်ယံၤဘၣ် တၢ်ဝဲယံာ်ထီၣ်ယံာ်ထီၣ်လၢပှၤသ့ၣ်ညါဂ့ၢ်ကျိၤဒီး ပှၤမၤဘူးပှၤကးဘူးကးတံၢ်တဘူၣ်လၢၤဘၣ်. တမူတကိးမးတအိၣ်ဘၣ် ပှၤတရ့တံၤရ့သကိးလၢၤဘၣ်. မၤကဒီးဝဲဖဲန့ၣ် တၢ်တဲယံာ်ထီၣ်, ယံာ်ထီၣ်ယံာ်ထီၣ်လီၤဒီး ပှၤအသးနံၣ်န့ၣ် ပှဲၤဒၣ်နံၣ် 30, 31 နံၣ်လၢန့ၣ်က့လံ. ပှၤတၢ်တနံၤန့ၣ်လဲၤလီၤဒီးဖဲဒူပူၤသဝီပူၤန့ၣ် ခူပူၤဝ့ၢ်ပူၤန့ၣ် ပှၤပိာ်ခွါနနၢ်ဟူန့ၣ် ဒီးကစီၤပၤဖိမုၣ်နွံဂၤအံၤ ဟဲလီၤဒီးလံနၤ တၢ်လဲၤအၢသံမုၣ်နွံဂၤအံၤန့ၣ်, ဟဲလီၤန့ၣ် တမ့ၢ်လၢဟဲလီၤယိယိဘၣ်, လူၤဖီၣ်န့ၢ်ဆူၣ် လူၤမၤတရီတပါ လူၤပဒ့စ့ၤကဲတၢ်တမံၤဘျီ, ပိာ်ခွါယဲန့ၣ်တၢၤဒီးလံ တၢၤပှၤတၢ်ခိၣ်လဲၤခံလဲၤခိၣ်ဝ့ၢ်ခိၣ်ဟီၣ်ခိၣ်ခုၣ်မနၤခုၣ်, တဘျီန့ၣ် ကစီၤပၤဖိမုၣ်နွံဂၤန့ၣ် အလူၤစၢ်ကွၢ်တၢ်ယၢ်ခီ ဖဲခူပူၤလၢဝ့ၢ်ပူၤဒီး လူၤစၢ်ကွၢ်လၢာ် ပိာ်ခွါန့ၣ်တၢ်စံၣ်သဒၣ်လၢာ်ကၠီ, ပှၤတဘျီန့ၣ် လဲၤစၢ်ကွၢ်တၢ်လၢ နူၢ်ဃၢၤဝ့ၢ်ဃၢၤလၢန့ၣ်တကပၤနၤဧၢ, ပှၤတၢ်တွဲအိၣ်ဒီးကၠီဖီၣ်ဃဲဘှံးမဲာ်ဒီးဖဲန့ၣ်တဂၤက့, တၢ်ဖိၣ်ဃဲန့ၣ် တၢ်တွဲဒၣ်ကဲဒၣ်ပှၤနီၢ်ဖှီၣ်နီၢ်ယာ်လီၤ ကၠီဖီၣ်ဃဲန့ၣ်, ကဘၣ်ဖဲဒိၣ်ပိာ်ခွါတၢၤန့ၣ်သ့, ပှဲၤနံၣ်ပှဲၤနံၣ်ဒ်တတဲဝဲယဲဘၣ် ကၠီဖီၣ်ဃဲတဂၤန့ၣ်, တ တၢ်ကျိၣ်တအိၣ်စ့တအိၣ် အီၣ်တအိၣ်အီတအိၣ်ယဲဘၣ်. အဝဲမ့ၢ်ချုးမ့ၢ်ဒါန့ၣ် လူၤဃုလဲၤမၤန့ၢ်ဝဲတၢ်ဒိးတၢ်လၣ် မ့ၢ်တၢ်သူတၢ်သၣ်ဟဲဆါတၢ်န့ၣ် အိၣ်တၢ်လီၢ်မၤသးလံ အယံာ်လၢကစီၤပၤဝ့ၢ်တစဲးဖိ ဒွးလၢမ့ၢ်ဟဲလီၤဆါလၢခူထံး လၢခူလၢဝ့ၢ်နၢ်ပၤထံးလၢတပၤဒီး မၤဆါတၢ်ကထွဲယၤ ဟဲမၤလၢကျဲကပၤန့ၣ် တံၤဒဲဖိစၢၤဖိဆံးဖိဝဲန့ၣ် တဖျၢၣ်တၢ်ဆါတၢ်ပှ့ၤလီၤန့ၣ်မး လၢကဆ့ၣ်နီၤအိၣ်ဘှံးသးအဂီၢ်န့ၣ် ပှၤပာ်လီၤမ့ၢ်တၢ်ဒိးတၢ်လၣ် မ့ၢ်ကစိယဲၢ်ဒွး မ့ၢ်ပထီသၣ် မ့ၢ်မတၤဒုဒီးမတၤဒုဒီးလၢသ့ၣ်ညါဘၣ်. ကဲ ကဲ မုၢ်ဂၤသ့ၣ်ဖါတံၢ်သ့ၣ် လဲၤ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  တၢ်ဒိးတၢ်လၣ်ဒီဒူၣ် တၢ်ဒိးတၢ်လၣ်ဒီဒူၣ် ကဲ ကဲ ဟဲ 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 ဟဲပ့ၢ်ကၠီၤဒံး တကဒိၣ်ဖဲန့ၣ် မ့ၢ်လီၤလၢဒၣ်ဖဲန့ၣ် တသ့ဒီးတသ့ တစိဒီးတစိ တပၢၤဒီးတပၢၤ တဘှဲဒီးတဘှဲ ပှၤမုၢ်လံၤမုၢ်ပှၢ်ပိာ်တၢၢ်ပိာ်ခွါဟဲကွၢ်တၢ်ဒီဒိၣ်ထီၣ်န့ၣ် ဖျီဒီးတဲအီၤ ဖိဒိၣ်ဖိဃဲ ဆါမနုၤလီၤ မုၢ်ဂၤဒဲးတံၤဒဲး တၢ်ဒိးတၢ်လၣ် တၢ်ဒိးတၢ်လၣ် အ့ လၢ်လၢ်ဆးဆးလီၤ တၢ်တဲအီၤမုၢ်ဂၤ ပှၤအပ့ၢ်စၢၤ အပ့ၢ်စၢၤ ပှ့ၤစၢၤဒံး ပှ့ၤစၢၤဒံး ပှၤသုမ့ၢ်တပှ့ၤစၢၤဘၣ်ဒီး ပှၤအီၣ်ဘၣ်ဘုဘ့ၣ်ခၣ်သးအီၣ်ဘၣ်ဘၣ် အံၤဒ်လီၤဒိသံလီၤနၤ ဝါ ဖိၣ်ဃဲန့ၣ် ပှၤတဲပၠးဖျဲန့ၢ်လီၤယလီၤနၤ ယၤဖိန့ၣ် ကစီၤပၤဖိမုၣ်နွံန့ၣ် အဝဲဟဲဘူးဒီးဘူးဒီးလၢတၢ်လီၢ်ခံတစဲးဖိနၤ ဝါ ကွၢ်ကၠိလၢတၢ်မဲာ်ညါန့ၣ် ပှၤအိၣ်ဖဲန့ၣ်တဖှဲးနၤ တကျ့မဲာ်ဒီးအနီၢ်တဖှဲးန့ၣ် ဟ့ၣ်နီၢ်နီၢ်နီၢ် ပှၤပာ်ဆါတၢ်လၢန့ၣ်တဂၤနၤ ပှၤပှၤတၢ်န့ၣ် ဘၣ်ဒီးပိာ်ခွါနၤ ကလုၢ်သီၣ်ဖဲန့ၣ် သီၣ်တထြီသီၣ်တထြီလဲၣ် ဝါ ပှၤတပှၤကလုၢ်ဖးမုာ်ညါနၤ မ့ၢ်အဆါတၢ်အပိၢ်စၢ်န့ၣ် မၤဝဲကဲလဲၣ်နၤ ကလုၢ်မုာ်တၢ်ဖးညါ လဲၤကွၢ်စီၣ်မဲာ်သၣ်ဘျးဖိဝဲ ပှၤတၢ်ဃုအနူန့ၣ် ဟဲဘူးဒီးဘူးဒီးန့ၣ် လၢပှၤဂုၤပှၤဂၤပိာ်တၢၢ်ပိာ်ခွါန့ၣ် ထံၣ်အီၤစီၤပၤဖိမုၣ်န့ၣ် တၢ်ဒ်လီၤမၤစၢၤဝဲ ဖိၣ်ဃဲတၢ်တဲအီၤဖျီ သုစံၣ်မၤတဘၢဘၢန့ၣ် မ့ၢ်မတၤဒုလူၤမတၤဒုဃိန့ၣ်သုလီၤဧါ မုၢ်လံၤမုၢ်ပှၢ်တနီၤဆၢထၢၣ်ကွၢ်တၢ်က့ၤဒၣ်ညါ န့ၣ်သူၣ်က့သးပှၢ်နီၤ ပှၤကစီၤပၤဖိမုၣ်န့ၣ် ဟဲဃီၤဖြီးဖြီးကွၢ်တဘူးတယံာ်န့ၣ် ထွံၣ်ဖိၣ်ဃဲနၤ ကိးဝ့ၢ်ကၠီ ဝ့ၢ်ကၠီဖိၣ်ဃဲ အၢ အိၣ်လီၤတၢ်ဒ့မုၣ် ဘၣ်ပိာ်ဘၣ်ပိာ်နၤတဲဝဲဒၣ် ပှၤလၢန့ၣ်ပှၤတဖှဲးစံၣ် ဘၣ်မနုၤလဲၣ်သ့ၣ်ညါဘၣ်တဲဝဲဒၣ် အံၤဒီး အပ့ၢ်စၢၤကၠီ အပ့ၢ်စၢၤကၠီဒ်လဲၣ် တၢ်ဒိးတၢ်လၣ်အိၣ်ထီၣ်ဒီဒူၣ်ဒဲးနၤ တၢ်တနံၤညါဒ်ကၠီဒီး ကဘၣ်ဆါလၢလၢာ်လီၤနၤဧၢ ဒီးသ့မ့ၢ်ကၠီတဲဝဲ ဘၣ်နီတမံၤဝဲလဲၣ် အပ့ၢ်စၢၤနၤသ့လီၤတဲဝဲ တၢ်ဒီပုၢ်အမုၢ်န့ၣ် နွံဂၤန့ၣ် ကွၢ်ဖိၣ်ဃဲန့ၣ် တၢ်ဖိၣ်ဃဲန့ၣ် တၢ်ဒိၣ်ပိာ်ခွါဒ်စ့ယဲၢ်တဲပိာ်စၢ်န့ၣ် တၢ်မ့ၢ်တမ့ၢ်လၢလီၤဂာ်ခိရံယါကီၢ်လီၤဝါ Justin Bieber ယဲန့ၣ်တမ့ၢ်အီၤနီၤ မၤသ့မၤသးဖဲန့ၣ် အိၣ်သ့အီသ့လီၤမးန့ၣ် ဟဲဃီၤန့ၣ် ဝဲဃုဂၤန့ၣ် တၢ်တွဲဃုဂၤနွံန့ၣ် ဟဲဖီၣ်ကြံၣ်အဖီၣ်ဒီးဖိၣ်ဃဲစု ဖိၣ်ဃဲခီလံ ဖူလဲၣ်ဖူသူဒီး ဟဲ ဟဲ ဖိၣ်ဃဲတၢ် ဖဲလဲၣ် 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 ဒီးနသုသရၣ်သုမၤမနုၤလဲၣ်တဲဝဲဒၣ် ဒီးကၠီတဂၤဒီး နမ့ၢ်ဘၣ်အါပ့ၤယုာ်နၤတၢ်ဒိးတၢ်လၣ်တမ့ၢ်အီၤ ဒီးသုအါပ့ၤတၢ်ဒိးတၢ်လၣ်ဒီး သုဟဲဖီၣ်လၢစုလီၢ်ခီၣ်အါ ကက စုယီၢ်ခီၣ်ယီၢ်ဝဲ ခါက့ဝ့ၤဝဲမဲပီၤနီၤတဲဝဲဒၣ် ခါက့ဝ့ၤမဲပီၤယလဲၣ် တၢ်တဲအီၤကၠီ တမ့ၢ်လၢပမၤဆူးမၤဆါဆဲးကိးကွံာ်နၤတမ့ၢ်ဒီး မၤရ့မၤရ့ထွဲယၤ ယယီၢ်နီၤကၠါတဲဝဲဒၣ် ကကဒီးသုမဲာ်သၣ်အုၣ်လၢအုၣ်လါဒီး တဲလၢတၢ်ကမၣ်ရံၤအီၤ ဟါ တၢ်တဲအီၤကၠီ နဒိၣ်ပိာ်ခွါဂ့ၤ မ့ၢ်နပာ်ဒိၣ်မၤနသးဘၢဘၢန့ၣ် ဘၣ်ဒီးမ့ၢ်ဝဲလဲၣ်နၤ တၢ်တဲအီၤ ဒိၣ်ပိာ်ခွါဒ်တမ့ၢ်လၢဂ့ၤထဲန့ၣ်ထဲယံၤဘၣ် ဘၣ်ဆၣ်သနာ်က့ဒီး မုၣ်ကနီၤထံၣ်ဒီး အါတက့ၢ်လၢမုၣ်ကနီၤစွဲလီၤတဲဝဲ ဒီးမုၣ်ကနီၤထံၣ်မုၣ်ကနီၤစွဲ ဝါ ကစီၤပၤဖိမုၣ်နွံန့ၣ် ကွၢ်မုၢ်ဂၤဖါတံၢ် ကဲ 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 မုၢ်ဂၤသ့ၣ်ဖါတံၢ်သ့ၣ် သုတၢ်ဖံးတၢ်မၤတအိၣ်ယၤ ဟါ ကဲ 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 ကဲလၢသုတၢ်လီၢ်တၢ်ကျဲန့ၣ် လၢပတၢ်ဂ့ၢ်တၢ်ကျိၤလီၤဖိၣ်ဃဲတဲဝဲ ဝါ ပှၤဒူဖိသဝီဖိန့ၣ် ကွၢ်တယာ်ဘၣ်လံ မ့ၢ်ဖိၣ်ဃဲဒ်တၢ်ဟဲဝံအၢနၤဝဲဒီး ဝါ ပှၤမုၢ်လံၤမုၢ်ပှၢ်ဖိလံၤဖိပှၢ်က့ၤလီၤမၢ်လၢကၠီ အိၣ်ဒီးဖိၣ်ဃဲတၢ်တဲအီၤဖျဲၣ်ဒ့မုၣ် နီၢ်ကံၣ်နီၢ်လဲၤပ customer ယဲန့ၣ်ယဲန့ၣ်တဂ့ၤဒီး ပှၤဟဲပှ့ၤတၢ်ဖိဒီးတဲဝဲဒၣ် ဟဲကၠီ တဘၣ်လိၣ်တဲအါတၢ်တဂ့ၤနီၤ ပှၤဟဲပှ့ၤ ပှၤဟဲပှ့ၤသ့ၣ်ညါဘၣ်အံၤဒီး ဘၣ်ဖီၣ်န့ၢ်ဆူၣ်နၤလီၤ တၢ်တဲအီၤ ဟဲ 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 ဖီၣ်န့ၢ်ဆူၣ်သးယဲန့ၣ်တဂ့ၤဒီး အါလၢဒိၣ်ပိာ်ခွါပာ်ကံၤပ့ၤဒီး မၤယဲန့ၣ်တဂ့ၤ ကဲထီၣ်ဝဲလဲၣ်တဲဝဲဒၣ် ပပာ်န့ၣ်လၢပမါဂီၢ်ဒီးပာ်ကံၤပ့ၤခါ ဟါ ကၠီဖိၣ်ဃဲ တဘၣ်လိၣ်အူဂ့ၤတဂ့ၤနီၤ တဘၣ်လိၣ်အူဂ့ၤတဂ့ၤ ဒိၣ်ပိာ်မုၣ်အံၤဘၣ်ယၤ တစ့နီၤကဲဒ်မ့ၢ်ဝဲလဲၣ်နၤ ကွၢ်ပမဲာ်သၣ်ဒီး ဒီးပကလုၢ်ဒီးကမၢဒီးယဲဒီး ဝါ ကၠီဖိၣ်ဃဲကွၢ်လီၤတၢ်မဲာ်ညါဒ် မဲာ်သၣ်ချံတကျ့ဒ် တဲဘၣ်တၢ်လၢနၤဒ်ခံပူဒီး ဟၢဒီး အံၤန့ၣ်သုတဲသုဒိၣ်ပိာ်မုၣ်ဂ့ၤ ဝ့ၢ်ဒီးကျ့မဲာ်ဒီး ဖိလီၢ်နၤအံၤ တကျ့မဲာ်ဃ့အီၣ်ဒ်သၣ်ဒ်သၣ်လၢစုခိၣ်သၣ် တကျ့မဲာ်ဃ့အီၣ်ပအံပအံလၢဝၣ်ခိၣ်ခံ နသုတၢ်အံၤဒီး သုမဲာ်သၣ်ချံတကျ့ဒီး သုလၤအၢတကးလံဘၣ်န့ၣ် သုတဲနၤန့ၣ်ခံပူၤဖဲလဲၣ် သုသ့ၣ်ဟါ လဲၤလဲၤလဲၤ သုကလုၢ်မ့ၢ်မုာ်မ့ၢ်ဘၣ်မၤတဘၢဘၢန့ၣ် လဲၤလဲၤတဲလၢအံၤသးပူၤန့ၣ် တၢ်တဲအီၤ ဟါ ကၠီဖိၣ်ဃဲ မၤယဲန့ၣ်ပ့ၢ်ဝဲလဲၣ်တဲဝဲဒၣ် ပာ်ဖီၣ်ကြံၣ်နီၤလီၤတဲဝဲဒၣ် မ့ၢ်ပယဲၢ်ဂၤဃုဂၤနွံ ပဒီပုၢ်ဝဲၢ်မုၣ်သ့ၣ်တဂၤဒီး ပှၤပဟးလူၤစၢ်ကွၢ်ပိာ်ခွါအံၤ တၢ်နံၤပှဲၤသီပှဲၤအံၤ တတိၢ်နီတဂၤလၢၤဘၣ် တိၢ်လၢနၤဒ်တပျၢ်လိာ်နၤလၢၤဘၣ် ပာ်ဖီၣ်ပဒ့က့ၤနၤတုၤလၢန့ၣ်လီၤနၤအံၤဒီး ပာ်ဖီၣ်န့ၢ်ဆူၣ်နၤတုၤလၢန့ၣ်လီၤ ဟဲ ဖိၣ်ဃဲတၢ်တဲအီၤ မၤယဲန့ၣ်ဂ့ၤသ့နၤ ဒ့မုၣ် နမၤစီယဲန့ၣ်ဒ်စီမၤပ့ၢ်ဝဲလဲၣ်နၤ အစီစီတဝဲမၤပ့ၢ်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 သ့ၣ်ညါဘၣ်တဝဲဒၣ် အံၤဒ်ပိာ်ခွါအိၣ်ထီၣ်နၤတဂၤလီၤဒီး ပဒီပုၢ်ဝဲၢ်မုၣ်နွံဂၤဒီး တဂၤတကလဲာ် ကၠီဖိၣ်ဃဲတၢ်မံၤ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 ဒီး သုမ့ၢ်မၤယဲန့ၣ်ဒီး သုအဲၣ်ဝဲမ့ၢ်ကဲဟံးမ့ၢ်ကဲဒီး ပှ့ၤအီၣ်စဲးဘျီ အလီၤအံၤဒ် တၢ်ဒိးတၢ်လၣ်အံၤ အပှ့ၤအိၣ်ဒၣ်ပှဲၤန့ၣ်ပှဲၤန့ၣ် ပှၤစီၤပၤပုၢ်မုၣ်ထၢအီၤက့ဧၢ, ဟံးဟံးတဝဲဒၣ်, ဟ့ၣ်လီၤဝဲတဘျုးဆံညါယဲနၤ, အိၣ်, ဖိၣ်ဃဲကွၢ်ဒ်မဲာ်သးချံကျိၣ်နၤ, အိၣ်, ပှၤသ့ၣ်ရၢၣ်အံၤကျိၣ်အါကံအါရၤလဲၣ်နၤ, ပှၤတဘျီန့ၣ် ပှၤဖီတဝံၤထီၣ်စုအခီလံ ပှၤဘုးခိၣ်ဘ့ခံနၤ, ပှၤဖိၣ်ဃဲန့ၣ်လၢကျီလၢကျါစဲးဝဲယဲဘၣ်, အါတၢ်တဲအီၤဒ့မုၣ်, ဝ့ၢ်ဒၣ်အံၤ မ့ၢ်သုစုဘၣ်သ့းမ့ၢ်ဝဲလဲၣ်နၤ, သုဟးဘုးခိၣ်ဘုးခံဘၣ်မဲာ်န့ၣ်, မ့ၢ်သုမုၢ်သုပၢ်တသိၣ်သုဘၣ်ဟါ, သုမၤနီၤ, သုဖီၣ်န့ၢ်ဆိယၤမ့ၢ်ဘူၣ်ဖီၣ်န့ၢ်ဆိဒံး ကကလဲၤတၢၢ်လၢမူဒါဖိဒံးတဝဲ, ဟဲ, တၢ်တဲအီၤကၠီဖိၣ်ဃဲ, တဘၣ်လိၣ်လၢတၢၢ်လၢမူဒါဖံမူဒါဖိတဂ့ၤတဝဲဒၣ်, တၢ်လီၢ်တၢ်ကျဲဝဲန့ၣ် ကဲဒၣ်ပတၢ်လီၢ်တၢ်ကျဲလဲၤလဲၤလီၤ, နကလဲၤတၢၢ်လၢတၢၢ်န့ၣ်, တမ့ၢ်လၢ ပှၤဟဲမၤစၢၤနၤန့ၢ်ဘၣ်တၢ်တဲအီၤ မၤစၢၤတန့ၢ် ပကလဲၤတဲလၢစီၤပၤသၢတဝဲ, အၢဒီးလဲၤတဲတဝဲ စီၤပၤန့ၣ်ကဲဒၣ်ပပၢ်လီၤတဝဲ, ဟါ, စီၤပၤန့ၣ်ကဲဒၣ်နပၢ်လီၤ, မ့ၢ်သုဒီပုၢ်အမုၣ်နွံဂၤန့ၣ် ကဲဒၣ်စီၤပၤဖိမုၣ်သၢ, စီၤပၤဖိမုၣ်န့ၣ် ကဲဒၣ်ပတၢ်လီၢ်တၢ်ကျဲလဲၤလဲၤလီၤတၢ်တဲအီၤ, တဘျီန့ၣ် ဖိၣ်ဃဲဒ်တၢ်ကူၣ်လၢာ်လံနၤ မၤယလဲၣ်နၤအံၤဒီး တၢ်လၢအမုၣ်နွံဂၤဒီး ဖီၣ်န့ၢ်ဆူၣ်နီၤဒီးသံအီၤဒီး, ဖိၣ်ဃဲကွၢ်ထီၣ်ဟံးန့ၣ် အိၣ်ဒီးဃဲးထိၣ်လံာ်ဝဲတဘ့ၣ် ဖိၣ်ဃဲဖီထီၣ်ဃဲးကဲဟဲဃီတဂ့ၤနီၤ, သံဟဲဃီဒီးယကျီနသုလၢဃဲးလဲၣ်တၢ်တဲအီၤ အၢသု, ကျီမ့ၢ်ဘူၣ်ကျီသု တဝဲဒၣ် နသုကျီ နကျီမ့ၢ်ဘူၣ်ဒီးနသံဘူးအံၤလီၤတၢ်တဲအီၤ, တၢ်လီၢ်တၢ်ကျဲဝဲ ပပၢ်တၢ်လီၢ်တၢ်ကျဲ, အံၤဒ်ပကဘၣ်ဖီၣ်န့ၢ်ဆူၣ်နၤ, ဘၣ်မနုၤဃိလဲၣ်ဝဲဒၣ်ဒီး ပဖီၣ်န့ၢ်ဆူၣ်တၢ်မုာ်တဝဲဒၣ်, ဖိၣ်ဃဲတၢ်တဲအီၤ မ့ၢ်သုမိၢ်သုပၢ်မ့ၢ်တသိၣ်တသီနသုဘၣ်ဟါ, နသုလၤအၢပၠး သုတဲပၠးနၤဒ်ခံပူၤပၠးဒီးသု လၤအၢပၠးမ့ၢ်တကျ့ပၠးဖဲန့ၣ်ဝံၤလၢာ်ဒီး တကျ့မဲာ်န့ၣ် ပှၤတဲဆါမိၢ်ပၢ်တအဲၣ်ယီၤန့ၣ်, ဟဲ, မၤမ့ၢ်စ့နီၤဒီး, အိၣ် ဖိၣ်ဃဲဖုးဘၣ်ဆၢဖုးဒီး ဝ့ၢ်ဝဲတၢ်ကလုၢ်လီၤဃာ်မ့ၢ်မ့ၢ်စးဖျဲၣ်, ဖျဲၣ်တၢ်တဲဒ့မုၣ်, ဝ့ၢ်နကလုၢ်လီၤပျံၤလီၤတဝဲ, ဟဲကလုၢ်လီၤပျံၤဘၣ်တဝဲဒၣ်, နတဲလၢဆါလၢမိၢ်လၢပၢ်ဘျီဟါ, နဒ်ဖီၣ်ကဒီးဟဲက့ၤနီၢ်နီၢ်နီၢ်တဝဲဒၣ်, ဖီၣ်ကြံဖီၣ်ကြံ, ဟဲ ဖိၣ်ဃဲတၢ်တဲအိၣ်ခိးအိၣ်ခိးအိၣ်ခိး, သုမ့ၢ်ဖီၣ်ကြံန့ၣ်သ့တဝဲဒၣ်, ပစုလိၤအိၣ်ဒီးဃဲၤဒီးကွၢ်ယဲၢ်ခုလၢကဘၣ်ပူၤလိာ်သး စုတလၢစုတလၢခီၣ်ဒုးကဲထီၣ်ဘၣ်, အၢ, ဖီလာ်ခွါတဝဲန့ၣ် ဟဲပှ့ၤအီၣ်တၢ်ဒိးတၢ်လၣ်တဝဲ, တၢ်ပိာ်ခွါလၢန့ၣ်သၢဂၤဒီးပိာ်ခွါစ့တံၢ်ဒီး ကစီၤပၤဖိမုၣ်ကွၢ်အီၤဖီလာ်တဝဲဒၣ်, လဲၤကွၢ်ဝဲန့ၣ် ဖိၣ်ဃဲခးချံဒီးဘၣ်ဘၣ်န့ၣ် ဖိၣ်ဃဲတအံၤလံ တအံၤဒီးကံ တအံၤဒီးကံ ဝ့ၢ်တဖှဲးန့ၣ်လူၤလံနၤ, ဝ့ၢ်တဝဲဒၣ် ကၠီဖိၣ်ဃဲအိၣ်ခိး, ပှၤလံၣ်မးသံန့ၣ်ရံနၤ လိၤနၤမ့ၢ်ချ့နဒွးဘၣ်နၤ, ပှ့ၤဖးပျဲလူၤဒီးလူၤလူၤလူၤန့ၣ် ပှ့ၤဖိၣ်ဃဲတအံၤပှၤတလီၤမၤစၢၤ လူၤဖိၣ်ဃဲတချုးဒီး တကျီထီၣ်တၢ်ခိၣ်နၤ, ဝဲတဝဲဒၣ်, နီၢ်သ့ၣ်, ပုၢ်သ့ၣ်ဝဲၢ်သ့ၣ်, မၤက့ၤကလီၤတဝဲဒၣ်, ပှၤဆၢဆၢမးတိၢ်က့ၤပိာ်ခွါတဂၤဒီး ဆၢဆၢမးတိၢ်က့ၤတဂၤဒီး တိၢ်ဒီးဖိၣ်ဃဲတဂၤ, ဒီးစုဖျဲၣ်ရၤလဲၣ်ဒၣ်ဝဲ ဃဲပဲဃဲပဲတခွဲထံၣ်တဘိးဝဲပှၤတဂၤန့ၣ်, မၤကလီၤတဝဲ, မၤဘၣ်တဝဲဒၣ်, ခီနီၣ်တနွံဒီး ပကဟဲလီၤစၢ်ကွၢ်ဒီးနီၢ်တပဲာ်ဒီးတဝဲဒၣ်, ပကဟဲလီၤစၢ်ကွၢ်ခိၣ်ဃၢၤ မ့ၢ်တၢ်တပဲာ်ညါဒီး ပကဘၣ်ယါတုၤလၢချုးလီၤတဝဲ ပှၤတဖှဲးန့ၣ်ဟဲက့ၤလံ, ဟဲက့ၤတုၤလၢအပၢ်အိၣ်န့ၣ် မ့ၢ်လီၤမှဲနၤလီၤမှဲ, အပၢ်ကွၢ်ဒီးလံ, ပလီၢ်ဒၣ်အံၤ, ဟဲက့ၤဒီးမဲာ်သၣ်လီၤစဲးဒီးလံ, မဲာ်သၣ်လီၤစဲးတပဲာ်ညါကဲထွံၣ်မဲာ်သၣ်ဘျီနၤန့ၣ်ဟါ, ပၢ်တဲ, မၤယလီၤ တတိၢ်ပိာ်တၢၢ်ပိာ်ခွါနီတဂၤယၤနၤဟါ, အိၣ်ပၢ်တဝဲဒၣ်, ပိာ်တၢၢ်ပိာ်ခွါန့ၣ်တဲတဂ့ၤ တၢ်တနံၤညါတိၢ်မုာ်တဂၤမး အတၢ်ဒိၣ်ပိာ်ခွါဒီး, စ့ယဲၢ်လၢကျီလၢခါ လီၤဃာ်လၢမီၢ်ယဲၢ်တဝဲဒၣ်, တမ့ၢ်မီၢ်လၢယိၤတၢ်ဘၣ်နီၤ မီၢ်လၢပယီၤတၢ်န့ၣ်ဟီ, လီၤဃာ်လၢဘံလူဝၢ်ယဲၢ်အစ့ယဲၢ်တဝဲပှၤတဂၤန့ၣ် မ့ၢ်ဒီးဒီးယဲၢ်အဖိမုၣ်နီၤ, မ့ၢ်ဝဲပၢ်, တမ့ၢ်ကလီၤဘၣ်လီၤဘၣ်လံနၤန့ၣ်ဟ့, ပှၤတၢ်ပိာ်ခွါတၢ်အံၤ ဆိကမိၣ်သးကဖီၣ်န့ၢ်ဆူၣ်ဒီး, အၢဒီးပၢ်တၢ်တဲအီၤဖီၣ်န့ၢ်ဆူၣ်မ့ၢ်န့ၢ်ဒီးဖီၣ်န့ၢ်ဆူၣ်ဖီၣ်ကရံၣ်တတ့ဘၣ်လဲၣ်တဝဲ, ပှၤတဝဲတချုးမးတချုးဒီးတၢ်ပိာ်ခွါ, ဟ့ၣ်ဒီးတၢ်တဲအီၤဖိမုၣ်နီၤ, နသုအဃုအနွံအညါမ့ၢ်သုကဲထီၣ်ပိာ်မုၣ်သုနၤသံရၤလံ ပှၤကညီတဂၤဒီး ပိာ်ခွါဖျဲၣ်ပိာ်ခွါန့ၣ် ဖီၣ်စုတဂၤခီၣ်တဂၤလၢန့ၣ် စုခံပာ်ခီၣ်ခံပာ်လွံၢ်ဂၤဒီးဖီၣ်ကရံၣ် ပဒ့စံးလဲၤလိာ်ဝဲန့ၣ်ဝံၤအတၢ်တဲအီၤ, အပၢ်တဝဲဒၣ်, အဝဲတဒ်လီၤတိၢ်ဝဲတစဲးဝဲနၤတၢ်နံၤညါအံၤ အဝဲတဲလံတၢ်ဒီးသးကွၢ်ကၠူဒ်သးမဲာ်တလံဒီး, အဝဲတခွ့ဒ်လီၤမၤစၢၤဂၢၢ်တဝဲဒၣ်, ကိးရ့ၣ်ကိးရ့ၣ်တၢ်တဲအီၤပၢ်တဲ, မၤဒီးနီတဘျီဒီးတဝဲဒၣ်, တနွံမ့ၢ်ပှဲၤထီၣ်န့ၣ် သုမ့ၢ်လဲၤလီၤစၢ်ကွၢ်န့ၣ် လဲၤလီၤကၠီပျံၤနီတဂၤတဘိတဝဲဒၣ်, မ့ၢ်ပျံၤတဂၤတဘိဒီး သုအီၣ်ဘၣ်လီၤမ့ၢ်ဧါ ဖိမုၣ်နီၤ, အီၣ်ဘၣ်အီၣ်ဘၣ်တဝဲ မ့မ့ၢ်ပျံၤတဂၤတဘိဒီး ပညါဖီမ့ၢ်န့ၣ် ဘၣ်ဖီၣ်စၢၤဘံဝဲလီၤတဝဲဒၣ်, တဘျီန့ၣ် တၢ်တဲပမ့ၢ်တဲလၢဖိၣ်ဃဲန့ၣ်ဒီး, ပှၤဟဲလီၤဆါဒီးတၢ်ဒိးတၢ်လၣ်န့ၣ် ဆါတတီၤလီၢ်လီၢ်ဒီးဆါဘူၣ်လၢၤဘၣ်, ဆါက့ၤလၢဝဲတကပၤနၤ, ပှၤမ့ၢ်လၢညါမ့ၢ်ဆါပာ်မုၢ်ထီၣ်ဒီးက့ၤဆါလၢမုၢ်နုာ် မ့ၢ်ဆါပာ်လၢကလံၤထံးဒီးက့ၤဆါပာ်လၢကလံၤစိးနၤ, မၤဝဲက့ၤန့ၣ် တနံၤဘၣ်တနံၤ တသီဘၣ်တသီနၤ ပှၤနၤ, ပှဲၤဒီးတနွံလီၤဒီး စီၤပၤဖိမုၣ်န့ၣ် ဟဲလီၤစၢ်ကွၢ်ကဒီးတၢ်ဒီးလံ, ပှၤဟဲလီၤစၢ်ကွၢ်န့ၣ် ပိာ်တၢၢ်ပိာ်ခွါဘျီညါအံၤ ထံဖျိးပူၤဂၤပူၤဂၤ တၢ်မုာ်ဒ်တစဲးဝဲလၢၤဘၣ်, ကဲဒိၣ်က့ၤလၢဖိၣ်ဃဲရၤနၤ မၤသးတၢ်ဂ့ၤလီၤဆီတစဲးဖိ မ့ၢ်တဲလၢအမ့ၢ်အီထံဒီး မၤသးပာ်ထီၣ်ဒီး ကသူဖိဆီဒံၣ်ကၠီၣ်ဝဲမနၤဖိသ့ယဲန့ၣ်, အီၣ်လၢပှၤဂ့ၤဘၣ်နီၢ်ဘၣ်နီၢ်တၢ်ဘျဲထီၣ်ကယီယီယဲနၤ, လူၤဃုလဲၤလိာ်ဖိၣ်ဃဲန့ၣ် မဲာ်ဘှဲၣ်နါဘှဲၣ်ဃုလဲၤလိာ်ဃုဘၣ်ဘၣ် တရံးဝဲအခူဂိၢ်န့ၣ် တရံးတရံးတရံးလၢ ဘူးမုၢ်ကထူၣ်မုၢ်ကဃ့လီၤဒီး, အီၣ်လဲၤတိလၢန့ၣ်တပၤနၤ, ကွၢ်ဖိၣ်ဃဲကလံၤသီၣ်လံနၤ, ကဲကဲ မုၢ်ဂၤသ့ၣ် ဖါတံၢ်သ့ၣ် အါပ့အါပ့တဲဝဲ, တကျ့မ့ၢ်နၢ်ဟူဒီဘျီဒီး အၢနီၤ, ပှၤကလုၢ်န့ၣ်လီၤဂာ်လၢကၠီဖိၣ်ဃဲမ့ၢ်ဧါတဲဝဲ, အၢဒီး ကၠီဖိၣ်ဃဲဒၣ်တဲဝဲ ကဲလၢကစီၤကစီၤတဲဝဲ, တဘျီန့ၣ် ပှၤပှ့ၤတၢ်ဖဲန့ၣ်တဂၤခံဂၤ ပှၤလဲၤတလၢက့ၤတလၢ တၢ်ဒီပုၢ်ဝဲၢ်မုၣ်န့ၣ် ဟဲဃီၤပြီပြီပြီနၤ, ဝဲလၢန့ၣ် ပှၤတဖှဲးန့ၣ် ထံၣ်ထီၣ်စီၤပၤဖိမုၣ်နွံဂၤန့ၣ်, ပိာ်ခွါကၢ်န့ၣ်တၢ်လံ, ဖိၣ်ဃဲတယာ်ဘၣ်လံနၤ, အၢ စီၤပၤဖိမုၣ်ဟဲလံမၢ်, လၢကစံၣ်န့ၣ် ကစီၤပၤဖိမုၣ်ကွံာ်လၢပျံၤန့ၣ်, ဝ့ၢ်ကွံာ်တၢ်န့ၣ် ဘၣ်တီတီကိးခိၣ်သၣ်ဃံဒီးခိၣ်သၣ်ဃံန့ၣ်, ဝါ, ဖိၣ်ဃဲကိးကဆဲဆဲနၤ, အၢ တဝဲ မၤလၢကိာ်ဘိယဲၢ်နၤတဝဲ, အကၢၢ်လီၤပကိာ်ကၢ်န့ၣ် ပသံဝဲသ့ၣ်တဝဲ, ဝဲယိၤလိာ်ကိာ်ဘိဒီး, ဟဲဒီးဝဲဒၣ်, မ့ၢ်ဒၣ်လၢနဘ့ၣ်ဆါကုဆါဘၣ်န့ၣ်ဒီး နၤဒီး တၢ်တနံၤညါဒီး နကဘၣ်ဟ့ၣ်ဆူ နကဘၣ်ဒိးလီၤမုၢ်မုၢ်နီၢ်နီၢ်လီၤ တၢ်တဲအီၤ. အပှၤနၤ တၢ်တဲအီၤဒ့မုၣ်သ့ၣ်မတၤဒီး မၤက့န့ၣ်တဂ့ၤသု, ကၠီတဲဒီး နကွၢ်ဝဲကၠီန့ၣ် တလီၤသူကညီၤသးကညီၤယၤ, တၢ်ပနီၣ်ဖှိၣ်နီၣ်ယၤယၤလံ မိၢ်တအိၣ်ပၢ်တအိၣ်ဒီး ဖိၣ်ဃဲဆၢခိၣ်လၢတၢ်အံၤ ကအီၣ်ဘၣ်တမီမီအံၤ ဘၣ်လုၢ်လီၤသးသမူအံၤ, တမ့ၢ်လၢတၢ်ဘီၣ်တၢ်ညီကဘၣ်, ဒီးသုဟဲဒီးသုကဖီၣ်န့ၢ်ဆူၣ်တၢ် ခံဘျီဘျီဒီးသုကဖီၣ်န့ၢ်ဆူၣ်တၢ်, မ့ၢ်ပှၤမၤကပံာ်ဝဲလံ တဝဲဒၣ် ကုၢ်ဘျၢၣ်ခိၣ်လံၤလဲၤကၠီဝဲဒီး အါ ကုၢ်ဘျၢၣ်ခိၣ်လံၤလံၤဘၣ်ဆဲးဝဲဘၣ်တဝဲဒၣ်, နကုၢ်ဘျၢၣ်ဒီးနကစၢ်တဝဲ, ဝဲပကျၢၢ်သးကုၢ်ဘျၢၣ်ခိၣ်လံၤကုၢ်ဘျၢၣ်ခိၣ်လၤဘၣ်တဝဲဒၣ်, ပမ့ၢ်လီၢ်ကီတၢ်မုာ်တၢ်ခုၣ်န့ၣ် ပပၢ်ဟ့ၣ်ဝဲ free တဝဲဒၣ်, မ့ၢ်ဘၣ်သးမၤန့ၣ်မၤ, မူဒါခိၣ်မူဒါဖိတဂၤမးဟဲတဲတ့ၢ်တၢ်ဝဲတဘူၣ်ဘၣ် တၢ်တဲအီၤ. အိၣ် ဖိၣ်ဃဲနာ်သ့ၣ်မၤတဘၣ်လၢၤဘၣ်, တၢ်အံၤမၤဒီးကဲလဲၣ်နၤ, နွံဂၤဒီး ပလံၤတဂၤတဘိ special နၤ, ဖိၣ်ဃဲန့ၣ်ကနၣ်ထံၣ်ဒီးယၢ်ခီယၢ်ခီဘၣ်သူဒီခိၣ်နူာ်နၤ, ခံန့ၣ်ခါန့ၣ် ဖိၣ်ဃဲန့ၣ် တဆဲးစီတဒံတယုၢ်ဘၣ်, ဖိၣ်ဃဲကနၣ်ထံၣ်ဒၣ်ဃဲးဃဲး အပှၤမ့ၢ်တၢ်ပိာ်မုၣ်သ့ၣ်ရံဘၣ်ဒီးတဲလၢကကတန့ၢ်ဘၣ်နၤ, လၢတၢ်တဲအီၤဒ့မုၣ်သ့ၣ် တကျ့မဲာ် ဟဲ တဘၣ်လိၣ်ကိးဝဲလၢတကျ့မဲာ်တဂ့ၤနီၤ, နကိးတကျ့မဲာ်န့ၣ် နသ့ၣ်ညါတၢ်န့ၣ်, ဒီးဘၣ်လီၤ, နမ့ၢ်ကိးလၢတကျ့မဲာ်န့ၣ် တၢ်ဘၣ်ဒိသူၣ်ဘၣ်ဒိသးဒီးမး, သူၣ်ဘၣ်ဖှီၣ်သးဘၣ်ဖှီၣ် နသ့ၣ်ညါလံဒီး ပှၤမဲာ်သၣ်ချံတကျ့န့ၣ် ကတဲညီဒံးအီၤ, နဒ်ဘၣ်ဖီၣ်န့ၢ်ဆူၣ်နၤတုၤလၢန့ၣ်နၤ, အၢဒီးမ့ၢ်န့ၣ်ဒီး ဒ့မုၣ် နမဲာ်သၣ်ချံဒီးအတကျ့တဘၢဘၢန့ၣ် နကွၢ်ယၤဖျါပှဲၤဂၤလီၤတဝဲ, ဖျါတဂၤလီၤတဝဲနၤ ဖျါခံဂၤတဝဲ, ခံဂၤ, မ့ၢ်နကစၢ်မၤနကွၢ်လီၤဖျါယၤ, ပကစၢ်ဒ်ကွၢ်လီၤဖျါတဂၤလီၤမး တၢ်ပဒိၣ်ပိာ်မုၣ်လီၤအဲၣ်ဒီး, ဖိၣ်ဃဲတၢ်ဒိၣ်ပိာ်မုၣ်မ့ၢ်လီၤအဲၣ်ဘၢဘၢန့ၣ် လဲၤနၢလံသးပျီန့ၣ်, ဖိၣ်ဃဲတဲဝဲ ခီခီခီ, ပလီၤတၢ်ခံဂၤန့ၣ် ကွၢ်ခံဂၤသၢဂၤန့ၣ် ကွၢ်တၢ်ကလံၤကလး မနုၤလီၤတဝဲ, ပှၤဘျီန့ၣ် ဖိၣ်ဃဲခးချံအီၤဘၣ် ဖိၣ်ဃဲတံၢ်အီၤလံ, အီလီၤတိၢ်သံဖုပှၢ်တံၢ်အီၤလံနၤ, ဝဲတဝဲ ဒ့မုၣ်ဒ့မုၣ် နီၢ်နီၢ်နီၢ် လူလူလူတဝဲ, ပှၤလူၤဖိၣ်ဃဲလံ, ပှၤလၢတကျ့မဲာ်န့ၣ် စံၣ်တအါတိၢ်အီၣ်ယၤန့ၣ်, ဒၣ်ကွၢ်တၢ်ဖျါကျဲခံဘိခံဘိ လဲၤဝံၣ်ဝၣ်ဝံၣ်ဝၣ်လီၤ ပှၤစံၣ်ဒ်လီၤခုၣ်လီၤဃိ, နီၢ်နီၢ်နီၢ် ခိးသးယသု ခိးသးယသုတဝဲ, ခိးချုးဘၣ်တဝဲ လူၤမ့ၢ်န့ၢ်ရၤအီၣ်လီၤတဝဲ လူၤမ့ၢ်န့ၢ်ရၤအီၣ်လီၤ, ဖါပျဲၢ်လူၤဖိၣ်ဃဲကဲမိၤဆိလူၤအီၣ်တၢ်ဟိယဲဒီး, ဖိၣ်ဃဲစံၣ်န့ၣ် ခိၣ်ကျဲကျီနၢ်ကျီ စံၣ်ဝဲဒီးကိၢ်စိနၢ်စိ ပှၤတၢ်ဒီပုၢ်ဝဲၢ်မုၣ်လၢအနီၢ်ဃုန့ၣ် ပှၤစံၣ်တပှၢ်တၢၢ်ဒီး ပညါတဟ့ၣ်ဆူယဲဘၣ်နၤ, ကလူၤဖိၣ်ဃဲတုၤလၢန့ၣ်လီၤနၤ, ပှၤစံၣ်လူၤဒီးစံၣ်လူၤ စံၣ်လူၤဒီးစံၣ်လူၤ စံၣ်လူၤလူၤန့ၣ် ပှၤဖိၣ်ဃဲန့ၣ် က့ၤစံၣ်တုၤဝဲလၢအဒဲနၤ, ကစီၤပၤဖိမုၣ်န့ၣ် ဟဲစံၣ်ဟဲစံၣ်တုၤလၢတၢ်ကတီၢ်ထံးန့ၣ် ကွၢ်အၢ ပှၤဒဲအိၣ်ဖဲန့ၣ်တဖျၢၣ်နၤ, ကွၢ်ကၠိဝဲလၢအံၤန့ၣ် ဖိၣ်ဃဲန့ၣ် စံၣ်နီၤသၣ်ဃိသၣ်ဃဲညါ ဟု ဟု နၤ, ကဲ တကၠိဖိန့ၣ် တၢ်တကျ့မဲာ်ဟဲတုၤလံ လီၤနီၤတဝဲဒၣ်, လူၤချုးတဝဲဖိၣ်ဃဲန့ၣ် ပှၤလူၤချုးဘၣ်တဝဲဒၣ် လၢတၢ်မဲာ်ညါန့ၣ် အတီဒဲလၢနမၢတဝဲ အဟံၣ်အိၣ်လၢန့ၣ်ဒ်န့ၣ် အကစၢ်ဆ့ၣ်နီၤအိၣ်ဘှံးသး, ဟ့ တကျ့မဲာ်တဝဲဒၣ် ကဲမ့ၢ်န့ၣ်နီၤ ပလဲၤဖီခရံာ်တဂီၤတၢ်တဲအီၤ, ဟ့ မၤဒ့ရ့မၤဒ့ရ့, နလဲၤဖီခရံာ်ခါအံၤ အဝဲမ့ၢ်သ့ၣ်ညါလၢပဟဲထံၣ်အတၢ်လီၢ်တၢ်ကျဲယဲန့ၣ် အကဆှါထီၣ်ဒီးတၢ်တဲအီၤနီတဲ, ပကဘၣ်ဒိးကအဲၣ်ဆိဘၣ်စၢၤ တၢ်တဲအီၤ, ခဲမုၢ်ဆ့ၣ်တဂီၤ ခဲမုၢ်ဆ့ၣ်တဂီၤ နၢ်ဟူဧါ အီၣ်တဖျၢၣ်န့ၣ်ဟဲက့ၤလံ, ဟဲက့ၤဟဲက့ၤသူၣ်ဖှံသးဖှံ, တၢ်ပညါဟဲက့ၤဟဲက့ၤတုၤလၢပၢ်န့ၣ် နံၤညါကမူကမူအပၢ်တၢ်တဲအီၤပလီၢ်, ဟဲက့ၤတဘျီညါမၤသးမဲာ်မုာ်နါမုာ်တစဲးဖိ, ဖိမုၣ်ဖိမုၣ်နီၤ, နလဲၤတကျ့မဲာ် အ့ တကျ့မဲာ်လဲၣ် လၢဖိမုၣ်နီၣ်ဂ့ၤလၢာ်, အပၢ်, ကိးလၢတကျ့မဲာ်ရ့ဒီး ဒီးကိးနၤတကျ့မဲာ်ဝဲ ပၢ်တၢ်ခိၣ်ယီၢ်တဝဲဒၣ်ဖျီၣ်ဒ့မုၣ် ဖိမုၣ်နီၣ်ဂ့ၤလၢာ်နွံဂၤ, တညါသုဟဲက့ၤဒ်နွံဂၤ သုမဲာ်သၣ်နံၤဒဲးနံၤဒဲးအ့ၣ် သုဖီခရံာ်ပိာ်ခွါန့ၢ်တဂၤလံဟီဧါ, ပှၤပၢ်ဖီခရံာ်န့ၢ်နီတဂၤဘၣ်တဝဲ, ဒီးဖီခရံာ်တန့ၢ်နီတဂၤဒီး သုဟဲက့ၤသုသူၣ်ဖှံသးဖှံဘၣ်လီၤ, အါ တဝဲလဲၤထံၣ်န့ၢ်လီၢ်လံ လဲၤထံၣ်ဘၣ်လီၢ်လံတဝဲ, တၢ်ပိာ်ခွါန့ၣ်အိၣ်တဂၤလီၤ ခဲမုၢ်ဆ့ၣ်မးကလဲၤဖီခရံာ်ဒီးတပဲာ်ဒီး မ့ၢ်ကဃးဃ့ညါ, တၢ်တပဲာ်ညါဒီး ဘၣ်မၤတုၤလၢန့ၣ်တဝဲပၢ် အၢ ပၢ်တဲအီၤမၤတထံၣ်မၤတထံၣ်, မၤတုၤလၢန့ၣ်နီၤတဝဲဒၣ်, ပၢ်နာ်က့သ့ၣ်ပှၢ်သူၣ်က့သးပှၢ်လံလီၤကီလံၤယဲၢ်လံတဝဲဒၣ်, ပှၢ်သုအိၣ်မုၣ်နီၤပှၢ်လီၤလိၤ မုၣ်နီၤပှၢ်လီၤဃီကဒုးကဲထီၣ်ဘၣ်, သုမ့ၢ်သံသုကကဲထီၣ်က့ၤတၢ်နုာ်မဲာ်မနုၤနုာ်မဲာ်ဒီး, အဃိန့ၣ် မံၤမၠိန့ၣ် မၤတုၤလၢန့ၣ်ဘၣ်တဲ ပှၢ်ဘျီန့ၣ် တၢ်တွဲအိၣ်ဒီးဖဲန့ၣ်တနၤမုၢ်ဝါထီၣ်လီၤန့ၣ်, ပှၢ်တၢ်ဒီပုၢ်ဝဲၢ်မုၣ်နွံဂၤန့ၣ် တချုးဟဲဘၣ်န့ၣ် အပၢ်တၢ်တဲအီၤကဲ ဖိမုၣ်နီၤ, သုနွံဂၤန့ၣ် သုဟဲလၢသးအိၣ်တကၠိဖိ တဲဝဲတၢ်ဒီး တဘျီန့ၣ် အပျဲၢ်ထံၣ်နီၤဖဲပၢ်အိၣ်ဒ်ယူးယီၣ်ပာ်ကဲဘါလီၤဝဲပၢ်မုၢ်မုၢ်နီၢ်နီၢ်ယံလီၤ. ဒီးဘၣ်လီၤပၢ်, ဒီးပကဘၣ်လဲၤဘၣ်က့ၤတၢ်ဂ့ၢ်တၢ်ကျိၤရ့အိၣ်ဒံးဒီး, ခိးဒီးခိးဒီးဒီးတဲ, တၢ်ဒ်နကလဲၤလၢပိာ်တၢၢ်ပိာ်ခွါအိၣ်န့ၣ် သုလူၤပိာ်ခွါဘၢဘၢဝဲပိာ်ခွါပျံၤနသုဝဲသ့ၣ် တၢ်ဘျီခီမးပၢ်ဖုးဒံးဒီးတဲဝဲဒၣ်, မ့မ့ၢ်န့ၣ် ပၢ်ကဟ့ၣ်နသုစ့တဂၤတပီၢ်, လဲၤဒီးလဲၤပှ့ၤန့ၢ်အံၤ မ့ၢ်ကိးဖိနီၢ်ဖိအကသူဟီၣ်ဘီၣ်အတၢ်ဖံးတၢ်ညၣ်ဆ့ကူဆ့ကၤတၢ်တမံၤမံၤ, လဲၤလၢပိာ်တၢၢ်ပိာ်ခွါဒီးလဲၤကလီကလီယဲန့ၣ်တဂ့ၤဒီး, ဒ်သိးဒီး သုကမၤနၢၤပရၤန့ၣ်အသးတၢ်အဲၣ်န့ၣ်အသးန့ၣ်, ဒ်သိးပှၤကတူၢ်လိာ်နသုန့ၣ် သုကဘၣ်လဲၤမၤကဲန့ၣ်နကပၤအီၤ, ဖီၣ်ပဒ့စံးလဲလဲနၤဂ့ၤပှၤပှၤပျံၤနၤဝဲဒီး, မၤပ့ၢ်လၢတၢ်သုပိာ်မုၣ်နွံဂၤ ပိာ်ခွါတဂၤ ပှၤလီၤသံလီၤဝါလၢဝဲဒီး, မၤဒီးနဘၣ်ကူၣ်ဘှၢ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 ဘၣ်ဒီး, တၢ်အံၤလဲၤမၤကပျးကယၤယဲန့ၣ် ပှၤဖိသံပျီၢ်က့ၤဝဲဒီး, အီစ့စ့န့ၣ်အပၢ်, ဘျီန့ၣ်ပၢ်ဟ့ၣ်လီၤစ့တဂၤပီၢ်, တၢ်ဒီးပိာ်မုၣ်နွံဂၤန့ၣ်ဟဲလံ, ဟဲဝဲဃဲ, ဃဲလဲၤလီၤတုၤဖဲကုၢ်ပူၤလၢဝဲပှ့ၤန့ၣ် မ့ၢ်လဲၤပှ့ၤန့ၢ်ဝဲကၠီဖီၣ်ဃဲ မ့ၢ်ကသူဟီၣ်ဘီၣ်အတၢ်ဖံးတၢ်ညၣ် မ့ၢ်တၢ်အီၣ်တၢ်အီအတၢ်သူတၢ်သၣ်သ့ၣ်ညါဘၣ်, ဆ့ဖိယာ်ဖိမနုၤဖိ, လွဲၢ်လံ, လဲၤဆီဒီးပှၤလဲၤမၤဘူၣ်မၤဘါယံၤဘၣ်, တကျိၤန့ၣ်ပျးသးဒ် တၢ်အီၣ်တၢ်အီဒီးကျိၣ်ဖိစ့ဖိဒီးအိၣ်တီၢ်ဒံးက့ၤ, ပှၤလွဲၢ်လံနၤ, လွဲၢ်ဝဲဘူးထီၣ်ဘူးထီၣ်ဘူးထီၣ်လၢ 8 နၣ်ရံၣ် 9 နၣ်ရံၣ် နၣ်ရံၣ် 10, ဘူးလၢ 11 နၣ်ရံၣ်နၤ, ပှၤလဲၤတုၤဖဲပှၤကတီၢ်ထံးန့ၣ် ကွၢ်ကၠိဒီးလၢ ဖိၣ်ဃဲန့ၣ် တၢ်တနံၤန့ၣ် ဆူၣ်သိးသးစိးယံလီၤ. လဲၤဆါက့ၤတၢ်ဒိးတၢ်လၢ်ဘူၣ်လၢၤဘၣ်, ယီၢ်ကၢ်ကၠီလံနၤ, ပိာ်မုၣ်လူၤဘၢၣ်ဘၢၣ်ဒီးပှၤကွၢ်စ့ဂၤဒီး, ပတုၤလၢပိာ်မုၣ်လူၤညါဒီး, ဝါ, အံၤဒ်မၤယဲလဲၣ်နၤ, လဲၤဆါက့ၤတၢ်ဒိးတၢ်လၢ်တဘူၣ်လၢၤနၤဧၢ, ပှၤအိၣ်လၢခ့ပူၤလၢပှၢ်ပူၤတဂၤယဲအံၤ ပှၤတထံၣ်ထွဲပိာ်ထွဲခံ တၢ်ပိာ်မုၣ်ထံချီဆၢဖိနုၢ်နွံဂၤဒီး မ့ၢ်ဖီၣ်ပဒ့စံးအီၤ ပှၤမ့ၢ်ထံၣ်ထွဲပိာ်ထွဲမ့ၢ်သံဒ်မၤယဲလဲၣ်နၤ, ဆ့ၣ်နီၤဆိကမိၣ်တၢ်ဃဲဃဲဖဲတိခိၣ်န့ၣ်, ဝါ, ဆ့ၣ်နီၤဆ့ၣ်နီၤလၢမံနီၤဝဲဃဲ ဘံၣ်လီၤမဲာ်သၣ်န့ၣ် လၢကလံၤဖိတိခိၣ်ထီၣ်ဖီခိၣ်န့ၣ်, တိခိၣ်ထီၣ်န့ၣ်နၤ, ဖဲသၣ်လၢ်ဝံၤန့ၣ် လၢတၢ်တလိၤထီၣ်န့ၣ် ဘူးလၢန့ၣ်တကုာ် အကလံၤဖိန့ၣ် ကသံၣ်ကသံၣ်မူၤက့ ဘံၣ်ဃ့မဲာ်ဃဲဃဲစ့ၢ်ကီးယဲထီၣ်ကမ့ၢ်ကဘၣ်မၤယဲလဲၣ်နၤတၢ်အံၤ, မ့ၢ်တမၤဘၣ်ဒီးတအီၣ်ဘၣ်ဘၣ်, မ့ၢ်လဲၤမၤမ့ၢ်လဲၤဆါဝဲဒီးတၢ်ဒီးတၢ်အံၤဒီး ပှၤကလူၤဖးထီဒီးနၤဧၢ, ပှၤဘၣ်ဖဲဝဲမံနီၤဆိကမိၣ်ဒၣ်ဖၢမုၢ်ဒီး တကျ့မဲာ်ဟဲဘူးဒီးဘူးတုၤလၢခီၣ်ထံးန့ၣ်, ကျ့မဲာ်ဒီးစုဖျဲၣ်ဒီးယဲနၤဧၢ, ဖီၣ်န့ၣ်ဖီၣ်ကၢ်ဃၢၤန့ၣ် ဖီၣ်ဘၣ်လၢဖီၣ်လၢကဆီကမျီၤဘိနၤ, ဖီၣ်ထီၣ်ဖဲန့ၣ်ဃဲဒီးကဆီ ဝါ ဖိၣ်ဃဲဖၢမၤဆၢဖိဒီး ဟ့ၣ်မရၤလၢတီသုမုၢ်ဧါ, သုစုဘၣ်သ့ၣ်မ့ၢ်လီၤ တၢ်ဖီၣ်ဖီၣ်ကၢ်ဃၢၤဒီး ဖီၣ်လၢ ကွၢ်ဘၣ်လၢကဆီဖီမုၢ်န့ၣ်ဘၣ်, ဟ့ၣ် ဖီၣ်လီၤနၤ သုနွံဂၤ သုဟဲလၢသးဟံၣ်သးဃီဘၣ်ဒီးလဲၣ်, ဒီးပဟဲဘၣ်ဝဲသု ကၠီတဂၤဒီးနဲ ပှၤတမှံၤတပျီၤဟဲ နကဘၣ်တူၢ်လိာ်ခီၣ်ဆၢပှၤညီဒီး တၢ်အံၤဒီးနတဲဆါပှၤမၤမၤဒီးထံၣ်ဖဲလဲၣ်နၤ တၢ်တဲအီၤကၠီ တဲဆါဘၣ်သ့ဝဲလဲၣ် တၢ်သုဒီးသုပိာ်မုၣ်သ့ၣ်တဖၣ် တၢ်မ့ၢ်လၢအမ့ၢ်ဂ့ၤမ့ၢ်ဝါဒီး ယကဟ့ၣ်လီၤယသးဒၣ်ဝဲလၢထံကီၢ်ဒီးပှၤကလုာ်အဂီၢ်န့ၣ်, တၢ်န့ၣ်သုလၤအၢတဂၤလၤအၢ မ့ၢ်ခံဂၤလၤအၢ ကွၢ်လၢအတဒါတဂၤန့ၣ်ထံၣ်, မ့ၢ်တကျ့ယွၤတကးန့ၣ် တဲယွၤတၢ်လၢနၤဒ့ခံဝံၤန့ၣ် မ့ၢ်သုနၤဒ့ခံအိၣ်ဒီးဃူအဃၣ်မ့ၢ်ဝဲလဲၣ် တၢ်ဘၣ်တမုၢ်အီၣ်နသုဟီ တၢ်တဲအီၤကၠီ, တဲကြီနါကၠီယဲန့ၣ်တဂ့ၤဒီး, ပဟဲလၢနအိၣ်တဘျီညါအံၤဒီး တမ့ၢ်လၢပဟဲမၤအၢမၤသီနၤဘၣ် တၢ်တဲအီၤ, န့ၣ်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 , နတဘၣ်လိၣ်စူၢ်ကလဲၤယၤ နတဘၣ်လိၣ်ဆီယၤတဂ့ၤနီၤ, နတဘၣ်လိၣ်ဆီယၤတဂ့ၤ, သုပိာ်မုၣ်နွံဂၤယဲတၢ်, ယၤဃုသ့ၣ်ညါသုဂ့ၢ်သုကျိၤန့ၣ် သုဟးဖီၣ်ပဒ့စ့ဝါပိာ်ခွါဘျဲလံဒီး, အိၣ်ထီၣ်က့ၤလၢယၤဒီးသုတပျၢ်ယၤမၤယဲလဲၣ်နၤတၢ်အံၤ, ယသ့ၣ်ညါလီၤ ယဒိၣ်ပိာ်ခွါအဂ့ၤန့ၣ်, ယသ့ၣ်ညါလီၤ ယကစၢ်သးလီၤဒိၣ်ပိာ်ခွါစ့ အဂ့ၤယဲ အစ့ယဲ အလီၤအဲၣ်ယဲ အဖီဘၣ်ယဲ အဟါယဲ အလၤတကွဲးမးဘိဒ်သိးပှၤအံၤတဝဲဒၣ်, တၢ်တကျ့မဲာ်ပှၤကနၣ်တမုာ်ဒိၣ်ဒိၣ်ယဲမးဒီး တၢ်တဲအီၤကၠီဖိၣ်ဃဲဒီး, နတဂ့ၤမ့ၢ်ထဲန့ၣ်တဲယဲၢ်မး နမ့ၢ်ခိးဒိၣ်နသးရၤလံ, ခံပူၤဒီးအံၤတကျီၢ်စ့ထၢကျါ န့ၢ်ဘၣ်ဝဲဒ်သိးပှၤအံၤ, နဆိကမိၣ်ပှၤလၢ အဝဲဒၣ်ကစိယဲၢ်ဒီးတကဒိၣ်ယဲၢ်ကဘး ယဲၢ်ဘးဒ်မ့ၢ်ဝဲလီၤ. မ့ၢ်ဒ်မ့ၢ်ဘၣ်တၢ်တဲအီၤကၠီ, ဟဲ, ဒ်လဲၣ်ဒ်လဲၣ်ဂ့ၤဒီး, ဟဲတုၤလၢနံၣ်နဃီလံ, ဒ်နမ့ၢ်တတူၢ်လိာ်ခီၣ်ဆၢဝဲဘၣ်ဒီး, နဒွးဘၣ်နၤဒီး, တမံၤဂ့ၤတမံၤဂ့ၤန့ၣ်, လဲၤထီၣ်မ့ၢ်တုၤလၢဟံၣ်ပူၤဒီး အဖီကရံၣ်နၤတၢ်တပဲာ်ညါအံၤ ပတူၢ်လိာ်လီၤဒီရၤတဘ့ၣ်တဝဲ, ဝ့ၢ်, ဖိၣ်ဃဲကွၢ်ဒီး ဘၣ်ထီၣ်ပာ် ထံချီဆၢမုၣ်နွံဂၤဒီး ကမၤသပှၢ်ကတၢၢ်သးနၤဧၢ, တူၢ်လိာ်ဒီးဒီတဘ့ၣ် တဂၤတဘ့ၣ် တဂၤတဘ့ၣ်နၤ, ဝါ, ဖိၣ်ဃဲကၢၤဆၢထၢၣ်ဆ့ၣ်နီၤလံ, ဆ့ၣ်နီၤတကၠီၤခီထီၣ်ဃဲလီၤ, ဟဲ, ဟဲ, ကၠီဖိၣ်ဃဲ, ဂဲၤဆၢထၢၣ်ဆ့ၣ်နီၤဘၣ်လဲၣ်, နကစံၣ်ဧါ, နစံၣ်မ့ၢ်ဘူၣ်စံၣ်ဒံးတဝဲ အံၤဒီနထံဧါတဝဲ, စံၣ်ဝဲလဲၣ်, ဒီးပဂဲၤထၢၣ်ပြ့ၤခိၣ်ပြ့ၤခံ, တဝဲ ပခိၣ်ကဖျါပခံကဖျါဒီး ကဲကဲကဲ မ့ၢ်ဒ့မုၣ်န့ၣ်, တမံၤမံၤတမံၤမံၤဒီး ဟဲထီၣ် ဟဲထီၣ် ဟဲထီၣ်လံပူၤဃီပူၤအံၤ, မၤသးဟဲထီၣ်ပူၤအိၣ်သးလၢ ပကတဲသကိးဝဲတဘၣ်ဃးလၢတၢ်အဲၣ်တၢ်ကွံဂ့ၢ်ကျိၤမနုၤဂ့ၢ်ကျိၤ, ဒီးတၢ်ပိာ်မုၣ်နွံဂၤန့ၣ် မ့ၢ်ထီၣ်ယၤ ကနၣ်ဝဲဖိၣ်ဃဲတၢ်တဲဒီးမုၢ်မုၢ်နီၢ်နီၢ်နၤ တၢ်ဒီးပိာ်မုၣ်နွံဂၤန့ၣ်လဲၤထီၣ်န့ၣ်, လဲၤထီၣ်လဲၤထီၣ်လၢဃီလၢနၤ ဝဲနၤဂုာ်လဲၤထီၣ်ယၤဂုာ်လဲၤထီၣ်လီၤဒုး ပှၤဂုာ်ပိာ်ခွါယဲနၤ, နၤဂုာ်ယၤဂုာ်ကွၢ်ဖဲမဲာ်တလံၣ်န့ၣ် ဖိၣ်ဃဲညိလီၤထၢနၤ ဖိၣ်ဃဲအ့ၣ်လံနၤ, အ့ၣ်ဒၣ်က့, အ့ၣ်ဒၣ်က့နၤ, တၢ်ဒီပုၢ်ဝဲၢ်မုၣ်နွံဂၤန့ၣ် ကွၢ်ဒုး ဟ့ၣ်, တၢ်က့န့ၣ်လံနီၤတဝဲ ဂုာ်လဲၤလိာ်ဖဲလဲၣ်တဝဲ, ပာ်လီၤက့ၤဝဲဘၣ်ဃးလၢဒီဖိမနၤဖိတၢ်အီၣ်တၢ်အီဖဲဖိၣ်ဃဲဟံၣ်ပူၤန့ၣ် ပာ်လီၤဝဲဝံၤန့ၣ် လူၤဖးထီဒီးဖိၣ်ဃဲလံ ဝဲဖိၣ်ဃဲကံကံကံတဘိလၢၤဘၣ် ဖိၣ်ဃဲကွၢ်လီၤက့ၤ ဒီးတၢ်ဘှံးမ့ၢ်တပှဲၤန့ၣ်ဟဲလူၤလံနၤ ဖိၣ်ဃဲကံဒီးကံ ကံဒီးကံ ပှၤတိၢ်ထံကျိတဘိနၤ, ပှၤထံကျိဘိန့ၣ် ဖးဒိၣ်ဘၣ်ယၤက့ ကနဲသူမှဲကျိက့, ဖိၣ်ဃဲညီလီၤညါဖဲန့ၣ် ဘျး, ဖိၣ်ဃဲပှၤတပှၢ်ညါဖဲန့ၣ် ဘျူးဘျးဘျူးဘျးဘျူးဘျး, ဖိၣ်ဃဲပှၢ်ဒုးတုၤလၢဝၤဘးခီနၤ, ဝါ ဖိၣ်ဃဲဆ့ၣ်နီၤညါန့ၣ် ကွၢ်လီၢ်ခံန့ၣ် ဖိၣ်ဃဲစုတနီၤခီၣ်တနီၤနၤဧၢ, ပှၤ ဖိၣ်ဃဲတၢ်တဲ ထီၣ်တဃာ်ညါ တၢ်လၢဒိၣ်ပိာ်ခွါစဲယဲမၠိ ဘၣ်တူၢ်ဘၣ်တၢ်ခီၣ်ဘၣ်တၢ်ရၤလံ တၢ်အံၤပိာ်မုၣ်လူၤမးတဘၢဘၢ အ့ဟံ ကဘၣ်သးလၢအၢ ကဘၣ်သးလၢအၢ, ဝါ ကစီၤပၤမုၣ်လၢနွံဂၤန့ၣ် က့ၣ်တုၤဒီး ဖဲလဲၣ် ကၠီ ကၠီဖိၣ်ဃဲ ဟဲက့ၤလၢဒၢ, ဟးက့ၤဘူၣ်ဘၣ်ဒီးဒၣ်, သုပျုၤမုၣ်ပျုၤစှၤသ့ၣ်တဖၣ်န့ၣ် သုကဖီၣ်န့ၢ်ဆူၣ်ဝဲဒီး တမ့ၢ်လၢတၢ်ဘီၣ်တၢ်ညီတၢ်န့ၣ်, တၢ်တဲအီၤ ကၠီဖိၣ်ဃဲ နတဘၣ်ဘၣ်န့ၣ် နတသ့ၣ်ညါဘၣ် နမ့ၢ်ဘၣ်နကစွဲတၢ်တဲအီၤ, ဟၢ ယတစွဲဘၣ်တဝဲဒၣ်, သုမဲာ်သၣ်တဂၤလၢအၢ ကွံာ်မရၤကစွဲန့ၢ်သုလီၤ. ဝါ ဖိၣ်ဃဲဆိၣ်တဆိၣ် တဲဒီးတဲဒီး အ့န့ဒီးကၠိဒီးကလါဖဲန့ၣ်ဘၣ်ဂီၢ်ပြး တၢ်ပိာ်မုၣ်နွံဂၤန့ၣ် မၤတဘၣ် တၢ်တပှၢ်ဘၣ်ထံတပှၢ်ဘၣ်နါလီၤဒီး မၤသးထံကျိလၢလၢဂီၢ်တစဲးယဲန့ၣ်, ဝါ ကဲ တိၢ်နီၣ်ဃာ်နီၤ တၢ်တဲအီၤ ကၠီဖိၣ်ဃဲ မ့ၢ်ချုးနၤလၢခံတဘျီနီၤမး တၢ်တဲအီၤ, ကဲနီၣ်က့ၤတခီတဝဲဒၣ် ပှၤဒီပုၢ်ဝဲၢ်မုၣ်နွံဂၤန့ၣ် ဟဲက့ၤဝဲနၤ, တုၤလၢဟဲက့ၤန့ၣ် ပှၤ ဖိၣ်ဃဲန့ၣ် ဆ့ၣ်နီၤဘူးသးဖျါ ပှၤကွၢ်ကၠိနီၤ မီၢ်ဘၣ်နၤ, အိၣ်တၢ်တဲဒၣ်ကွၢ်အိၣ်ခိးတၢ်ဘၣ်နၣ်ရံၣ်ဘျဲၣ်ခံနၣ်ရံၣ်နၤ တၢ်တ့တၢ်န့ၣ်, ကွၢ်မးနီၤ တၢ်အိၣ်သးလံ, တၢ်လၢအမုၣ်နွံဂၤန့ၣ်က့ၤလံဧါဒီး, တၢ်ဘၣ်အမုၣ်နွံဂၤန့ၣ် ဘျီန့ၣ်ပှၤ ဖိၣ်ဃဲဒုးဂဲၤဆၢထၢၣ်လံ ပှၤခီၣ်လီၤစပြဲးကိးကၠီၣ်ဒီးမၤတၢ်ကွဲး, ဟဲက့ၤပှၢ်ထံပျုၤပျၢ်ပျုၤပျၢ်တုၤဝဲဘၣ်ခီဒီး ပှၤလၢတၢ်ဘၢၣ်စၢၤန့ၣ် တီလိာ်ဖုသးပှၢ်တၢ်နၤ, ဖုသးပှၢ်န့ၣ်ဒီး ဖီလီၤတၢ်တဲအီၤတၢ်လံၤ, ပှၤနလၢတၢ်လံၤန့ၣ် ဖိၣ်ဃဲအ့ၣ်မးယဲနၤ, ဖုသးပှၢ်တၢ်ဖဲလဲၣ်တၢ်တဲအီၤတၢ်လံၤ, ဒီး ပှၤကိးနၤဒီးမ့ၢ်နဖုသံပျီၢ်နစံၣ်တမှံနထံၣ်ကၠီၤကျီၤမးဘၢဘၢန့ၣ်ဖဲလဲၣ်တၢ်တဲအီၤဖုတဲ, ခိးဒုခိးဒု ဖိၣ်ဃဲကွၢ်လီၤက့ၤ တမ့ၢ်ကၠီၤပၤဖိမုၣ်မးနၤ ပှၤဖိၣ်ဃဲယီၢ်ကၢ်ကၠီဒီး, ဒီး ဘၣ်လီၤတၢ်တဲအီၤဖု, နၤလီၤဟးတၢ်တဲအီၤ, ဝဲယၤတဝဲ ဒီးဘၣ်လီၤ, နစံၣ်မနုၤဒုလီၤတၢ်တဲအီၤ, နပျံၤမနုၤနယီၢ်ကၢ်မနုၤကၢ်ဘၢဘၢန့ၣ်, ဝါ, တဲလၢတဂ့ၤ တၢ်တဲအီၤတၢ်ဖု, ကစီၤပၤဖိမုၣ်နွံဂၤလူၤပသ့ၣ်ထုးသးဒ်, ပှၤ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 , တၢ်အံၤဘၣ်ဒီးလၢညါတဃၣ်ယမ့ၢ်ကတၢၢ်ဒီး ယကအဲၣ်ဒိးကတၢၢ်က့ၤလၢပှၤလၢအၢလီၤ ပှၤကဂ့ၤယဲကဂ့ၤဘျဲလံနၤဧၢ, တၢ်ပိာ်မုၣ်နွံဂၤန့ၣ် ပှၤလူၤဖီၣ်ပဒ့စံးဝဲညါပှၤမၤတပ့ၢ်ဘၣ်တဝဲဒၣ် ပှၤအံၤဒုးဘၣ်စံၣ်ပူၤဖျဲးသးသမူလီၤ တၢ်တဲအီၤ, အၢဒီး, ဖုလံၤ, တမံၤတမံၤဒီးမ့ၢ်န့ၣ်ကဲမၤယဲဝံၤလီၤ, ဖုကွၢ်နၤဒီးဖုသူၣ်ကညီၤသးကညီၤယဲ ဖုကဆဲးနၤကသံၣ်နီတခိၣ်နီၤ တၢ်တဲအီၤ, ကသံၣ်မနုၤလီၤ, ကသံၣ်တခါအံၤန့ၣ် တၢ်တဲအီၤတၢ်လံၤ, မ့ၢ်ဘၣ်ဃးလၢကသံၣ်တခါန့ၣ် နမ့ၢ်လီၤဘၣ်တၢ်ကီတၢ်ခဲအဒိ နတိၢ်ဘၣ်လၢစီၤပၤဖိမုၣ်နွံဂၤမ့ၢ်ဧါ, မ့ၢ်ဖီၣ်ပဒ့စံးနၤကသံၣ် နသံတန့ၢ်ဘၣ် တၢ်တဲအီၤတၢ်တခါန့ၣ်, မ့ၢ်ဝဲလဲၣ်တၢ်တဲအီၤဖု, ကသံၣ်ခါကသံၣ်မနုၤနလဲၣ်တဝဲ ကသံၣ်ဝဲ စီတဒံ စီတဒံတဝဲဒၣ်, တၢ်လၢဆှီတဒံတခါန့ၣ်, နတဘၣ်လိၣ်ပျံၤဘၣ် တၢ်တဲအီၤ ဘၣ်ဃးလၢပိာ်မုၣ်တကပၤန့ၣ်, မၤနၤန့ၢ်ဘၣ် တၢ်တဲအီၤ, မ့ၢ်ဝဲလဲၣ်ဖု, ဘၢဘၢန့ၣ်ဧါ, မ့ၢ်တဝဲဒၣ်, ဖုကဆဲးန့ၢ်နၤတဝဲ, ကဲ, ဆ့ၣ်နီၤဆဲးကဲဝဲလီၤတဝဲ, ပှၤမၤဘၣ်ဘၣ် လိၣ်ခိးမုၢ်နၤတၢ်ခံးဘၣ်, ပှၤဟံးန့ၢ်ပလ့ပလ့မနၤပလ့ဘျီဒုး, ဒီးထးဘိမနၤဘိ ဆဲးဝဲန့ၣ်ဖိၣ်ဃဲလံ, ဆဲးန့ၢ်ဖိၣ်ဃဲဆှီတဒံနၤဧၢ, ဆဲးပျဲၢ်ဆဲးပျီသ့ၣ်ညါဘၣ်, ဆဲး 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 ဆဲးဝဲဝံၤန့ၣ် ပှၤလိာ်န့ၣ် ပှၤကပလီၤထီၣ်ယဲနၤဧၢ, လဲၤချံကလၢၤချံကလၢၤနၤဧၢ, အၢဖုဝဲနကသံၣ်တခိၣ်အံၤ, ပှၤ, တူၢ်ဝဲဒၣ်မ့ၢ်လီၤတဝဲဒၣ်ဒၣ်ဟါ, ကိၢ်ဖီနီၢ်ကဖီရၤလဲၣ်နၤ ကိၢ်ရ့ၣ်ကိၢ်ရ့ၣ်တၢ်တဲအီၤ, ဘၣ်ဃးလၢစီကသံၣ်တခါန့ၣ် ကမၤစၢၤနၤ လၢပိာ်မုၣ်အဃိန့ၣ်, ကဲ ဖုကက့ၤလီၤနီၤ, ဒီးဖု, ဒီး လဲၤအိၣ်သကိးယၤယၤတၢ်တဲအီၤ, အလဲၤအိၣ်သကိးနၤချုးဘၣ်တၢ်တဲအီၤဖုတဲ ဖုဘၣ်က့ၤဒံး, တဲကတၢၢ်န့ၣ် ဖုသးပှၢ်က့ၤ အိးဒီးမိၤကျိဖျၢၣ်ဒီးဘီနီၣ်ထိးဘိက့ၤ က့ၤလီၤမး, ပှၤ, စီၤဖိၣ်ဃဲန့ၣ်ဟဲက့ၤလံ, ဟဲက့ၤဟဲက့ၤတုၤဘျ့ဟံၣ်လီၤဒီး ဆိကမိၣ်ထီၣ်တၢ်ဃဲဃဲ, န့ၣ်ကသံၣ်စီတဒံတခိၣ်အံၤဒုး, ကဲ, ကဘၣ်ဆ့ၣ်နီၤ ဆိကမိၣ်တၢ်တပဲာ်, ဖိၣ်ဃဲဆ့ၣ်နီၤဆိကမိၣ်တၢ်ဃဲ, ဃဲဃဲဃဲ ပှၤလိၤန့ၣ် ဟဲကပၢၤထီၣ် လိၤကပၢၤထီၣ်မနၤထီၣ်နီၤ ကိၣ်လိာ်ကိၣ်လီနၤဧၢ, ပှၤန့ၣ်သးမၤသးဒီးသးကတၢၢ်ကယီကယီနၤပှၤတဂၤန့ၣ်, ဖုတၢ်ကသံၣ်ဃိကလဲၤနၤ, ပှၤ, တမံၤမ့ၢ်ဒီး ခိးကွၢ်ယၤနၢ်တပဲာ်ဖုဧၢ, ဘၣ်ဒီးစီၤပၤဖိမုၣ်သ့ၣ်တဖၣ်အံၤ ဘၣ်ဒီးမ့ၢ်မၤလၢဆိဆိဒူဒူကကိးပ့ၢ်ဘၣ်, ဘၣ်မၤလၢတဲဒၣ်လီၤအမ့ၢ်မုာ်ဘၣ်ဒီးပှၤသ့ၣ်တဖၣ်န့ၣ် ကွၢ်ဒီးဟံၣ်ပူၤန့ၣ် ပှ့ၢ်တၢ်အီၣ်တၢ်အီအိၣ်တီၢ်ဒီဒူၣ်ဒီထၢနၤဧၢ, ပှၤဖိၣ်ဃဲကွၢ်ဒီးမဲာ်သၣ်ချံကျိၣ်နၤ ဘၣ်ပိာ်ဘၣ်ပိာ် ဒီးအီၣ်တအိၣ်အီတအိၣ်ကဲဒ်, အဝဲဆီကလဲာ်ဒ် ကဘၣ်ဆီကလဲာ်က့ၤလၢကျိၣ်ဖိစ့ဖိတၢ်အီၣ်တၢ်အီလီၤနၤဧၢ, ပှၤတဘျီန့ၣ် ဖိၣ်ဃဲအိၣ်ထီၣ်မ့ၢ်န့ၣ် တသီခံသီ, ပှၤမုၢ်ဝါထီၣ်ကဒီးတဂီၤ 8 နၣ်ရံၣ် 9 နၣ်ရံၣ်န့ၣ်, စီၤပၤဖိမုၣ်ဟဲဒီးလံ, ဝါ အတၢ်ဟဲဝဲဘူးဒီးဘူးဒီး ဖိၣ်ဃဲန့ၣ် ဆ့ၣ်နီၤဃဲနၤလၢဟံၣ်မဲာ်ညါန့ၣ်, ဆ့ၣ်နီၤန့ၣ် တၢ်တွဲဆ့ၣ်နီၤဒီး ကလဲၤညါတဖျီၣ်ခံဂၤတပာ်ယံၤဘၣ် ဒီးမုၢ်ဂ့ၤသၣ်တဖျၢၣ်န့ၣ် လီၤစဲၤဝဲဖဲန့ၣ်, ဝါဟဲဘူးဒီးဘူးဒီး ကီး အ့ စီၤဖိၣ်ဃဲ, အ့ စီၤဖိၣ်ဃဲ, ဟး ဒီးသုမုၣ်ပှဲၤန့ၣ်ဟဲဒီးလံမ့ၢ်တဝဲ, တၢ်စီၤဖိၣ်ဃဲကလဲၣ်နၤ နမ့ၢ်ထံၣ်ဒီးပှၤန့ၣ်, တဲဝဲလၢလီၤတိာ်သံမုၢ်မးမးဒ်တၢ်အံၤဒီး ပဟဲဒ် တမ့ၢ်လၢပဟဲကလီကလီယံၤဘၣ် တၢ်တဲအီၤကၠီဧၢ, အံၤဒီးပဟဲကၠီဒီးတၢ်အီၣ်တၢ်အီနထံၣ်ယၤ ကျိၣ်ဖိစ့ဖိအံၤနထံၣ်ယၤအံၤ, ဆ့ကူဆ့ကၤ တၢ်ဖံးတၢ်ညၣ် နဖိၣ်ဃဲကွၢ်ထီၣ်မဲာ်သၣ် နသုဟဲယအိၣ်တဘျီဘျီ သုဟဲကၠီဒီးတၢ်အီၣ်တၢ်အီတၢ်ဖိတၢ်လံၤ နသုဆိကမိၣ်ယၤလၢ က့ဟိ ဆိကမိၣ်ယၤလၢမးမးဟိဒ်မ့ၢ်ဝဲလဲၣ်တၢ်တဲ, မးမးဟိဒ်မ့ၢ်ဝဲလဲၣ်တဝဲဒၣ်, မ့မ့ၢ်ဒီးပဟဲတဲနၤတၢ်ဂ့ၢ်တၢ်ကျိၤဒီး ပတၢ်လိၣ်ဘၣ်နသ့ၣ်ညါလီၤ တၢ်တဲအီၤကၠီဖိၣ်ဃဲဧၢ, ခံမံၤတမံၤနာ်က့သ့ၣ် အဝဲပဒီပုၢ်ဝဲၢ်မုၣ်နွံဂၤန့ၣ်, ပမ့ၢ်ဘၣ်တဲတၢ်ကတိၤလၢာ်ဒီး ပသ့ၣ်ညါလီၤမး ပသ့ၣ်ညါလီၤပသးလီၤ လၢပမ့ၢ်ဒၣ်ပှၤလၢအအၢကတၢၢ်တဂၤန့ၣ်, လၢဟီၣ်ခိၣ်ချၢပဒီပုၢ်ဝဲၢ်မုၣ်နွံဂၤဒီး ပိာ်တၢၢ်ပိာ်ခွါဒီးတမၤဘူးဘၣ် တၢ်ဟဲဝံအၢလၢပိာ်တၢၢ်ပိာ်ခွါတပၤအီၤ, တၢ်မုာ်တၢ်ဘူၣ်ဂ့ၤဒီးဂ့ၤတမံၤလၢ အိၣ်ဒီးကျိၣ်ဖိစ့ဖိပၢ်ဒီးကၠီလိၣ်ကၠီပၤ, လိၣ်ဘၣ်လီၤကီမနုၤလဲၣ်မနုၤလီၤန့ၣ် ပလိၣ်ဘၣ်ခဲလၢာ် တၢ်မုာ်ပလိၣ်ဘၣ်လၢ တၢ်ကဲတခါဒီး ပလိၣ်ဘၣ်လၢထိးတခါမး တၢ်တဲအီၤ, ထိး, ထိးလိၣ်ဘၣ်ထိးမၤနၤလဲၣ် တၢ်တဲအီၤ, ထိးဟီန့ၣ် ပယီၤကိးဝဲယလီၤတဝဲဒၣ်, ပယီၤကိးဝဲဒၣ်လၢ တခါန့ၣ် တၢ်ဖိၣ်ဃဲတၢ်တဲအီၤ နသုဟးတဲကြီန့ၣ် မ့ၢ်သုဘၣ်အၢဘၣ်သီလီၤလဲၣ်နၤ, ကဲမ့ၢ်နဟဲထီၣ်လံပှ့ၤ ဟဲထီၣ်လံပှ့ၤ, အီလၢနဖိၣ်ဃဲန့ၣ် ပှၤ သူၣ်ကတၢၢ်သးကတၢၢ်ထီၣ်ကယီယီလၢနၤ ဝဲထံသးနၤဧၢ, ထံသးန့ၣ်ယံၤဘၣ်ဝဲန့ၣ်, ဖုရၤမ့ၢ်ဆဲးန့ၣ် သးကသံၣ်ဆီတဒံဃာ်အံၤမ့ၢ် အတၢ်မၤတၢ်ကလဲၤပိၢ်စၢ်လဲၣ်နၤ, ကစီၤပၤဖိမုၣ်နွံဂၤန့ၣ် လဲၤထီၣ်ဟံၣ်ပူၤ, လဲၤထီၣ်တုၤဖဲဟံၣ်ပူၤလီၤဒီး ဒီးကၠီဖိၣ်ဃဲဒၣ်တၢ်ပှၤနၤဒ့မုၣ် တၢ်နံၤညါတၢ်ကၢတၢ်ကျူတၢ်လဲၣ်အံၤဒီး ကဲ, အိၣ်ဒီးနသုဆိၣ်နသုထုနသုအါတလၢလံ, ပှၤမ့ၢ်စံၣ်န့ၣ်ကစံၣ်တပူၤလၢၤဘၣ်, အံၤဒီးသုဟဲဟးဘၣ်လၢသးဟံၣ်သးဃီတဘျီဘျီဒီး ဖံးအီၣ်စုမၤအီၣ်စုအံၤ အတ့အီၣ်တ့အီၣ်ဝဲသးတၢ်ဒ် သးသူၣ်လီၤဘဲသးလီၤဘဲတၢ်လဲၣ်တဝဲဒၣ်, ဒီးမ့ၢ်ဘၣ်သးအီၣ်ဒီးပကမၤန့ၣ်သ့, ပှၤဒီပုၢ်ဝဲၢ်မုၣ်နွံဂၤန့ၣ် တမ့ၢ်ဘၣ်တၢ်တဲအီၤကၠီဖိၣ်ဃဲ, မ့ၢ်တၢ်တဘျီညါအံၤမ့ၢ်တဲလၢပှၤမုာ်တၢ်လဲၣ်, ဒီးဘၣ်တဲအမ့ၢ်မုာ်ယဲဒွဲတၢ် ပကဲထီၣ်ပှၤကညီပှၤဟီၣ်ခိၣ်ဖိဒ်သိးသိးဒီး တမ့ၢ်တတဲလၢမုာ်ဘၣ်ဒီး တပ့ၤယဲဘၣ်အံၤတၢ်တဲအီၤ, ခုခုဒီးဒဲတိၢ်ဒဲးဘးလီၤမး ဆိဒီးထုတၢ်အါလၢ ပှၤလၢကစီၤပၤမုၣ်နွံဂၤန့ၣ် ဖီအီၣ်တ့ၤအီၣ်တၢ်မ့ၢ်သ့သ့တသ့သ့ ဝံၣ်ဝံၣ်တဝံၣ်ဝံၣ်သ့ၣ်ညါဘၣ်, တုၤလၢဖီအီၣ်တ့ၤအီၣ်တၢ်ဝံၤလီၤဒီး ပှၤဖိၣ်ဃဲအီၣ်ဝံၣ်ကိးမီၤဒီးယဲနၤဧၢ, ပှၤတဘျီညါအီၣ်န့ၢ်ဒီးယဲနၤဧၢ, လၢညါန့ၣ်အီၣ်န့ၢ်ဒီးကိးညါန့ၣ် တၢ်တပဲာ်ညါဒီး ပှၤအီၣ်ဝံၣ်ကိးမီၤနၤ တမီၤဘၣ်တလိၤဘၣ်, အီၣ်ဘၣ်န့ၣ်ကပၢၤ အီၣ်ဘၣ်န့ၣ်ကပၢၤ ပြိကန့ၢ်ခးနၤဧၢ ပှၤ တဘျီန့ၣ် ကစီၤပၤဖိမုၣ်ဟဲက့ၤနီၤလၢခီၣ်ထံးန့ၣ် ပှၤ လူၤဖီၣ်ကလၢာ်ဒီးအခီၣ်အစုအခီၣ်ဖုလဲၤဖုသုအီၣ်တစဲးမုၢ်အဖိၣ်ဃဲလၢနကိးဒီးသးကတၢၢ်လံဒီး လၢကသံၣ်ဂ့ၢ်မနုၤဂ့ၢ်နၤဧၢ, ဒ့မုၣ်ဒ့မုၣ်, မၤက့န့ၣ်တဂ့ၤသ့နၤတဝဲဒၣ်, ပှၤ ခုဒီးပထံသူၣ်ထံသးန့ၢ်ဝဲဒၣ်ဒီး ကစီၤပၤဖိမုၣ်တဒါန့ၣ်ဒီး ကွၢ်လီၤတၢ်ဃဲးဃဲး ဒီးကၠီမၠၣ်န့ၣ်တမံၤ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 ဒီး မၠၣ်ကက့ၤဆိဒီးတပဲာ်လီၤနီၤ, ဒီးသုကက့ၤလၢတၢ်တဲအီၤ, ဒီး ဖိၣ်ဃဲနဒါဆီၣ်ကဒံဆီၣ်ကဒါတၢ်ဒ့မုၣ်, တမံၤမံၤဒီးသုနွံဂၤန့ၣ် လၢခံလၢလာ်သုမ့ၢ်ဟဲဟးဒီး ဟဲဆီၣ်အါထီၣ်ကျိၣ်ဖိစ့ဖိတစဲးဖိတမှဲးဖိသ့နီၤ, ဒီးတၢ်အီၣ်တၢ်အီသ့ၣ်မတၤ, သုသ့ၣ်ညါလီၤ ကၠီဒီးဟံၣ်ပူၤဃီပူၤဒီး နီၢ်ဖှီၣ်နီၢ်ယာ်အိၣ်ထီၣ်တဂၤလီၤ မၤတသ့အီၣ်တသ့ဘၣ်, တမံၤတမံၤဒီး မ့ၢ်ဟဲမ့ၢ်ယံာ်မ့ၢ်ကၠီန့ၢ်တၢ်ကဲအံၤဒီး ဘၣ်သ့ၣ်ဒီးပသူၣ်ကအိၣ်သးကအိၣ်အဘၣ်ဃးလၢ LOV လၢတကပၤဖိမနၤပာ်ဖိ, ကစီၤပၤမုၣ်နွံဂၤန့ၣ် ပှၤသူၣ်ခုသးခုလံနၤဧၢ, ပှၤဘျီန့ၣ်ဟဲက့ၤလံ, ဟဲက့ၤဟဲက့ၤတုၤလၢအဟံၣ်လီၤန့ၣ်, ပှၤ ပၢ်ကးလံနၤဧၢ ဖျီတၢ်တဲအီၤဖိမုၣ်နီၤ, ပှၤသုဟဲက့ၤသူၣ်သူၣ်ဖှံသးဖှံလီၤန့ၣ်တဝဲဒၣ်, နသုန့ၢ်တဘျုးကျိတဘျုးဆၢညါသ့တဘျုးညါန့ၣ်ဒီး န့ၢ်နီၢ်ကျိန့ၢ်နီၢ်ဆၢဝဲလဲၣ်တၢ်တဲအီၤပၢ် သုတန့ၢ်နီၢ်ကျိ သုတန့ၢ်နီၢ်ဆၢ, သုမၤဘိဆီဒီးသုက့ၤသုသူၣ်ဖှံသးဖှံလံ. အပှၤဘၣ်ဒီးတၢ်ပိာ်ခွါန့ၣ် တူၢ်လိာ်ပှၤလံနၤဧၢ ပၢ်တဝဲဒၣ်. ဘၣ်ဆၣ်သနာ်က့ဒီး ပှၤ ဟဲက့ၤတုၤလၢဟံၣ်ဒီး အိၣ်ဃိအိၣ်ဃဲၤတမုာ်ယံၤဘၣ်နၤဧၢ, မ့မ့ၢ်ဒီး မုၢ်မ့ၢ်ဘၣ်လီၤ ကကုကလဲၤဟးအိၣ်တကိးတပဲာ်ဒီးဟဲတဝဲဒၣ်. အပၢ်န့ၣ်တဲအါတဲကဲဘၣ်. အိၣ်ဒီပုၢ်ဝဲၢ်မုၣ်သ့ၣ်တဖၣ်န့ၣ် တၢ်တွဲပၢၢ်တုၤလၢမုၢ်ဃ့လီၤဖးထီလံ. ကူဝဲလၢသးဒီပုၢ်ဝဲၢ်မုၣ်ယဲၢ်ဂၤဃုဂၤန့ၣ် လဲၤဝဲဒၣ်လၢဖိၣ်ဃဲဟံၣ်နၤဧၢ, လဲၤကၠီဒီးတၢ်အီၣ်တၢ်အီနၤဧၢ, တဲအဖိစၢ်န့ၣ် လဲၤလဲၤလဲၤဘူးကတုၤလၢဖိၣ်ဃဲဟံၣ်ဘျီဒီး ကဘၣ်လၢလူၤဆ့မၤဆ့နၤဧၢ. ဖိၣ်ဃဲဟံၣ်ပူၤန့ၣ် တၢ်အိၣ်ခံးယုၢ်, ပှၤဒီပုၢ်ဝဲၢ်မုၣ်နွံန့ၣ် ဟဲကၠီဒီးအိၣ်ဆီဒၢဖျၢၣ်, တၢ်ကဲၤပံလ့ ပံလ့ ပံလ့ ဟဲဘူးဒီးဘူးဒီးတုၤဖဲဟံၣ်ခီၣ်ထံးလီၤ ကိးဝဲကၠီဖိၣ်ဃဲ, ဝဲကၠီဖိၣ်ဃဲဧၢ. ကၠီဖိၣ်ဃဲတဲ မုၢ်တဂၤလီၤ. ယၤလဲၣ်ဒီးတၢ်ကၠီဖိၣ်ဃဲ, ကၠီပၤဖိမုၣ်နွံဂၤန့ၣ် နီၣ်ဂံၢ်လၢာ် နီၣ်ဂံၢ်လၢာ်. အီ နီၣ်တချ့ဧါ, နီၣ်ဂံၢ်လၢာ်ဧါ တဲဝဲ. ပလီၢ်ဒၣ် မၤလၢမုၢ်နၤတၢ်ခံးမးကၠီတဲ. မၤမုၢ်နၤတၢ်ခံး ဒီးနအိၣ်ပလီၢ်နၤ နတဲဃာ်, မ့ၢ်သီၣ်တလိၤလၢဟံၣ်ပူၤလဲၣ်. သးအိၣ်လၢအံၤတဲဝဲ. ဖိၣ်ဃဲန့ၣ်အိၣ်လၢဟံၣ်ဖးလၢ်န့ၣ် ဒီးကလံၤဃဲ တအိၣ်လၢဟံၣ်ပူၤဘၣ်, မၤလၢဟံၣ်ဖးလၢ်နၤဧၢ. ဟံၣ်ဖးလၢ်န့ၣ် မၤဝဲလၢပကတဲမး တၢ်တီတခူတၢ်ဖဲန့ၣ်တစဲးဖိ တၢ်အိၣ်ဘှံးအိၣ်သါလီၢ်န့ၣ်. ဒီး ကၠီဖိမုၣ်တဒါန့ၣ် ကွၢ်လီၤတၢ်ဃဲးဃဲးဒီး ဖဲလဲၣ် ကၠီဖိဃဲ နမၤလၢမုၢ်နၤတၢ်ခံးဝဲလၢနၤအံၤ ဖျါသူသူ ဖီလီၤနၤန့ၣ် စုဟိးထီၣ်ဟိးလီၤ နဖိးထီၣ်ဖိးလီၤမနုၤလဲၣ် တဲဝဲဒၣ်. အဲၣ်မုာ်သးဘ့ၣ် အဲၣ်မုာ်သးဘ့ၣ် တဲဝဲဒၣ်. ဟါ, အဲၣ်မုာ်သးဘ့ၣ်, အဲၣ်တကွံသးဘ့ၣ်ဧါ တဲဝဲဒၣ် မုာ်သးဘ့ၣ် ပတဘၣ်လိၣ်အဲၣ်ဝဲ. ဒီး မ့မ့ၢ်မ့ၢ်နမ့ၢ်အဲၣ်ဒိးသ့ၣ်ညါန့ၣ် ဟဲလီၤကွၢ်လၢသ့ၣ် တၢ်တဲအီၤကၠီတဲ. အဖိခွဲးန့ၣ် တၢ်တဲ ဘျီညါအံၤ သွံၣ်ဆူၣ်ထံဆူၣ်နၤဧၢ, အဒ့မုၣ်တဒါန့ၣ် ကွၢ်ကဲတၢ်တဲအီၤနီတမံၤမ့ၢ်ဒီး အိၣ်ခိးသးဘ့ၣ်သးကလဲၤလီၤကွၢ်ကၠူၣ်ဘျးဖှဲး. ကၠီဖိမုၣ်တဒါန့ၣ် ဟဲဃီၤပြီပြီတုၤဖဲဃဲခီၣ်ထံးလီၤဒုး, ဖိခွဲးအဝဲအထၢကူအီၤန့ၣ် တၢ်အိၣ်ညါဖးထီဖျိ ဒ်သိးတၢ်တိၢ်ထီၣ်သးယဲနၤဧၢ. ဒီးဖဲလၢတၢ်တဲအီၤကၠီန့ၣ် နမၤတၢ်လၢမုၢ်နၤတၢ်ခံး မၤမနုၤလီၤ. တဲဝဲဒၣ်တၢ်ဟဲလီၤထီၣ်လီၤမး တၢ်တဲအီၤဖိးထီၣ်ဖိးလီၤယဲလဲၣ် တၢ်တဲအီၤ အိၣ်တၢ်ကၢၣ်တၢ်ကျူ ဟါ, အိၣ်တၢ်ကၢၣ်တၢ်ကျူ ဒီးဖိးထီၣ်ဖိးလီၤမနုၤလဲၣ် တဲဝဲဒၣ်. လီၤတိၢ်လီၤဆီဒိၣ်ဘၣ် တဲဝဲ တၢ်သ့ၣ်ရဲၣ်အံၤ ဒ်သိးနသုနသုတၢ်တအိၣ်ဘၣ် အိၣ်ဖဲသးတဂၤလီၤ တဲဝဲ. ဒီးမနုၤလီၤ တဘၣ်မၤစၢၤနၤအိၣ်ယၤ တဲဝဲ. ဒီးသ့ၣ်ညါ မၤစၢၤမုာ်ဧါ ဒီးခံမံၤတမံၤဒီး သုဝဲသုနီၢ်ပိာ်မုၣ်ပိာ်မၢၤဒီး သးဝဲဒၣ်ဒ်သဲကဲတၢ်ပိာ်တၢၢ်ပိာ်ခွါနီၤ တၢ်တဲအီၤဒ့မုၣ်ဧၢ, သုဟဲကးဘိးကးတံၢ်ကၠီယံာ်ထီၣ်ယံာ်ထီၣ် သုမ့ၢ်ဒၢဘၢဒီး ယဲပာ်ဒ့ၣ်ပာ်ကမၣ်ယၤရ့ គឺသုပာ်ဒ့ၣ်ပာ်ကမၣ်ယၤဖီၣ်ယၤမၤသံယၤဒ်ယၤမၤပ့ၢ်ဘၣ် တဲဝဲ. ဟါ, တၢ်တဲအီၤကၠီဖိခွဲး သးပၢ်န့ၣ်မၤနၤတဘူၣ်ဘၣ် တဲဝဲဒၣ် ပဒီပုၢ်ဝဲၢ်မုၣ်နွံဂၤ ပကထီၣ်ခးနၤ တၢ်တဲအီၤ. ဒီးနတၢ်အံၤဖျီနၤဟ နလီၤတၢ်န့ၣ် ဟိးထီၣ်ဟိးလီၤလီၤလီၤ, ဖးပျဲၢ်ဖီကဲလီၤဒ် မ့ၢ်ညၣ်လူၢ်ခိၣ်သၣ်ဃံဧါ မ့ၢ်ညၣ်ကိၢ်ခိၣ်သၣ်ဃံဧါသ့ၣ်ညါဘၣ်, ဟိးပျဲၢ်ပျီပျဲၢ်ပျီဝဲန့ၣ်. ဝဲဖိခွဲးတၢ်တဲအီၤ မၤယဲကဲယဲန့ၣ်ဒီး ဘၣ်လီၤတၢ်တဲအီၤကၠီ, ပမၤစၢၤနၤဒီးတၢ်တဲအီၤ ကဲတဂ့ၤဖဲလဲၣ်နၤအံၤ, တမံၤမံၤတမံၤမံၤဒီး ဘၣ်နီတမံၤဘၣ် တဲဝဲ. ဖိခွဲးတၢ်တဲအီၤ မ့ၢ်န့ၣ်တမံၤမံၤန့ၣ် ကဲ, တဘျီန့ၣ် ဖိခွဲးတဲဝဲ သးလိၣ်ဘၣ်သးအီၣ်ဘၣ်သးတၢ်တမံၤနၤ, အီၣ်မနုၤလီၤ. သးဘၣ်သးအီၣ်တၢ်တခါအံၤ နသ့ၣ်ညါတဲလီၤ, လၢညါနဘၣ်သးလဲၤလိာ်မ့ၢ်ဧါ တဲဝဲ, နမ့ၢ်လီၤကီဒီး ပကမၤလၢပှဲၤနၤလၢ တဲဝဲ. အမ့ၢ်ဧါ, အဝဲအီၣ်ဘၣ်ယဲနၤဧၢ တကျ့မဲာ်န့ၣ်, ပှၤကၠိဝဲန့ၣ်ဖဲ ဒီးဖဲလၢန့ၣ် သီၣ်ညါကျီကျါကျီကျါကျီကျါနၤဧၢ, အနီၢ်ဃုအတၢ်ချၢန့ၣ်ဝဲ, ဒ့မုၣ်, ဒ့မုၣ်, ဒ့မုၣ်ကိးဆၢတၢ်လၢၤဘၣ်. ဖိခွဲးတဲအီၤ မ့ၢ်လီၤ ဟဲလီၤအါထီၣ်တဂၤဒီးမ့ၢ် ဟဲလီၤအါထီၣ်တဂၤဒီး တဲဝဲ, တဂၤလီၤတဂၤ ဟဲကၠီဖိကၠီတဂၤ တဲဝဲ. ဒီးမနုၤလီၤ တဲ ဘၣ်မၤစၢၤနၤမနုၤလဲၣ် ကၠီဖိဃဲဧၢ တဲဝဲ. နမ့ၢ်ဟဲလီၤဃုနသ့ၣ်ညါလီၤ တဲဝဲ. ပှၤပျဲပျဲအံၤကဲဒ့မုၣ်, ဝဲဒၣ်, အံၤ, ကၠီက့ၤဝဲတၢ်ခါ နီၢ်ကလဲၤလီၤကွၢ်စဘၣ်ဒ်, ဒီးဒ့မုၣ်ဒါတကျ့မဲာ်လီၤမၢ်လိာ်ဖဲလဲၣ်နၤ. ပှၤတဘျီန့ၣ် ကၠီဖိန့ၣ် အနီၢ်လဲၤလီၤဒ်အကျုလီၤမၢ် သီဖဲန့ၣ် ကျုကျါ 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 မ့ၢ်တရူးယုၢ်မနုၤယုၢ် တရူးဟံၣ်ထူၣ်အတရူးဟံၣ်ဃီသ့ၣ်ညါဘၣ်. ပှၤဖိခွဲးတဲ အတိၢ်ယၤဘၣ် ဟဲလီၤကိးဂၤဒဲး ဟဲလီၤကိးဂၤဒဲး တဲဝဲ. ပှၤပျဲဖိန့ၣ်လဲၤလီၤဝဲကိးဂၤဒဲးန့ၣ်, ပှၤလဲၤကိးဂၤဒဲးန့ၣ် ဖိခွဲးဟ့ၣ်လီၤဖဲန့ၣ် မီၤကျိဆၢန့ၣ် တဂၤတကျိတဂၤတကျိဝံၤလီၤဒ်, ဖိခွဲးမၤသးန့ၣ် တဲပိစၢ်န့ၣ်, သုဟဲက့ၤဖှံထီၣ်သးက့ၤဖှံသွံၣ်ထံကပၢၤထံမနုၤထံဖိန့ၣ် ဟဲက့ၤဘၣ်ဂီၢ်တစဲးဖိနၤ. ဖိခွဲးဟဲက့ၤ ဟဲက့ၤ ဟဲက့ၤထီၣ် က့ၤထီၣ်လၢပူၤ ပၢ်မၤလၢဟံၣ်ဖးလၢ်ခဲ ပစိၤအံၤတၢ်ဃၣ်ဖျါလၢဝဲ, ဟဲက့ၤထီၣ်တုၤလီၤလၢဟံၣ်ပူၤလီၤဒီး ဆ့ၣ်နီၤတဲတကိးလံ, တၢ်ဒီပုၢ်ဝဲၢ်မုၣ်နွံဂၤန့ၣ်, ကွၢ်ထီၣ်ဖိခွဲးမဲာ်သၣ်ဒ်, ပှၤကၠီထံမးန့ၣ် ဝဲဝဲသ့ၣ်န့ၣ် သူၣ်ဖှံသးဖှံလံ တဘျီညါ ဖိခွဲးဟ့ၣ်အီၤတၢ်အဲၣ်လံမး, ဖိခွဲးဟ့ၣ်အီၤ LOV လံ. ဖိခွဲးတၢ်တဲအီၤ ကဲဒ့မုၣ်, အူလီၤပ့ၤက့ၤမ့ၣ်အူဒ်မး တၢ်တဲအီၤ, ဒီးဘၣ်လီၤတဝဲဒၣ် တဲတၢ်ဒီး မၤလၢပ့ၤမုၣ်ဖးဆါ ကွၢ်သးမဲာ်သၣ်မဲာ်နါဖျါဝဲလဲၣ်. ကၠီတဲလိၣ်မၤဖျါ မဲာ်သၣ်မဲာ်နါရံတဲဝဲ, မဲာ်တကျ့မဲာ်တကျါ ခုခုကွၢ်သူၣ်တအိၣ်သးတအိၣ်ဘၣ်တဲဝဲဒၣ် မၤလၢမုၢ်နၤတၢ်ခံးယဲၢ်ကဲလံ. ပှၤဒီးကၠီဖိခွဲးန့ၣ်တဲဘၣ်ဖဲမဲာ်တကျ့ခါနမၢ်ဝဲလဲၣ်. ဒိးနသးကဲဒၣ်ပိာ်ခွါန့ၣ် သးတဲတၢ်လိၤလိၤဘျီဘျီလီၤဝဲဒၣ် သးတလံၣ်တလီတၢ်ဘၣ်. သုကနၣ်မ့ၢ်မုာ်ကနၣ်ကနၣ်မ့ၢ်မုာ် က့ၤက့ၤသုဟံၣ်သုဃီကိးဂၤဒဲးန့ၣ်, မ့ၢ်န့ၣ်မ့ၢ်ဘၣ်သးတဲဆါဒီးတဲဆါယါတဲဝဲဒၣ်. ဖိခွဲးတၢ်တဲမ့ၢ်ဘၣ်နၢ်မံၤအသုနၢ်မ့ၢ်လိၤယဲန့ၣ် တၢ်တနၤညါန့ၣ် သုမ့ၢ်အိၣ်သကိးယၤန့ၣ် ယအဲၣ်လီၤ. တၢ်မ့ၢ်သုမံမ့ၢ်မုာ်မး သုမံမ့ၢ်မုာ် မ့ၢ်တမုာ်ဘၣ်ဒီးဘၣ်နီတမံၤဘၣ် သုမ့ၢ်ဘၣ်သးက့ၤဒီးသုက့ၤသ့. မ့ၢ်လဲၣ် ကၠီဖိခွဲး, မံန့ၣ်ဟဲတဲဝဲ, နမၤပ့ၤအါတဲဝဲနွံဂၤညါဒီး, မ့ၢ်ဘၣ်ဃးလၢ ဒ်သိးသးဒီး တၢ်ဂ့ၢ်ကီအိၣ်ဘၣ်ဟဲ, ဒ်သိးဝဲတဘျီညါအံၤဒီး မ့ၢ်ဘၣ်ဃးတၢ်ဂ့ၢ်တၢ်ကျိၤဝဲန့ၣ် အ့စ့ဘဲလီၤ. အတဘျီန့ၣ် တၢ်တဲဖဲတၢ်တနၤန့ၣ် ကစီၤပၤဖိမုၣ်နွံဂၤန့ၣ် မံတကိးဒီးဖိဃဲန့ၣ်, ဖိဃဲန့ၣ် ပှၤပဝဲဒီးနၤဘၣ်တုၤလၢမုၢ်ဝါထီၣ်မး ပှၤလၢကစီၤပၤမုၣ်လၢန့ၣ် ဃုဂၤနွံဂၤန့ၣ် ခီၣ်လီၤစပြဲးကိးဟး ခီၣ်ကစၢၢ်လၢဒ့တနၤကၠီဒီး လီၤပှ့ၤကၠီဒီး ဖိဃဲလီၤပှ့ၤဘၣ် အိၣ်လီၤဆီတဒံ အိၣ်လီၤကသံၣ်ပံသံၣ်ကျၢၤဒီး ကသံၣ်ပံသံၣ်ကျၢၤတမ့ၢ်လၢကသံၣ်ပံသံၣ်ကျၢၤလၢပှၤဆဲးနုာ်ကျီနုာ်မး ကသံၣ်ပံသံၣ်ကျၢၤလၢ အဝဲဒၣ်လၢန့ၣ်တကပၤဟီ ဝဲမုၢ်ဝါထီၣ်န့ၣ် ဒီပုၢ်ဝဲၢ်မုၣ်နွံဂၤန့ၣ် ဟဲက့ၤလံ, ဟဲက့ၤညါ, ပှၤဟဲက့ၤ ဟဲက့ၤတုၤဖဲပၢ်အိၣ်လီၤဒီး ပၢ်တဲအီၤပျီၢ်ဖိမုၣ်နီၤ, သုလီၤမၢ်ဒီနၤမး, လီၤမၢ်ဒီနၤဝဲဒၣ်တဲဝဲဒၣ်, တၢ်ဂ့ၢ်တၢ်ကျိၤအိၣ်ဝဲဒၣ်ရ့ဒိၣ်ဝဲဒၣ် ပဘၣ်ဖံးဘၣ်မၤတၢ်လီၤတိၢ်လီၤဆီအိၣ်ဒီး, တမတၤဒုးတၢ်ဂ့ၢ်တၢ်ကျိၤလီၤတိၢ်လီၤဆီလဲၣ် တၢ်တဲအီၤပၢ်တဲ, သုအိၣ်မးလၢဟံၣ်လၢဃီဒီး သုတၢ်ဖံးတၢ်မၤတအိၣ် တၢ်ဖံးတၢ်မၤခါ တဘၣ်ဆဲးဃါဒီးမး တၢ်တဲအီၤပၢ်န့ၣ်သူၣ်က့သးပှၢ်လံ, ဝဲပမုၣ်ကနီၤပဒိၣ်ထီၣ်သီယဲအံၤန့ၣ်, ပလိၣ်ပတၢ်ဖံးတၢ်မၤန့ၣ် ပကဘၣ်မၤလၢအလီၢ်သနၢၣ်သနၢၣ် အိၣ်တၢ်တၢ်လီၤတၢ်တဲအီၤ, တဘျီန့ၣ် တၢ်တွဲမ့ၢ်တဲလၢဖုန့ၣ် တၢ်တွဲလဲၤအိၣ်သကိးဖိၣ်ဃဲန့ၣ် ကိးမုၢ်ဟါနၤ ဝီတပ့ၤ ဟါတပ့ၤ ဝီတပ့ၤ ဟါတပ့ၤ လဲၤကိးမုၢ်န့ၣ် တနံၤခံပ့ၤခံပ့ၤ တၢ်မၤဒ်မုၢ်ဆါခီနာ်ကသ့ၣ်ဂ့ၤ မုၢ်နၤခီနာ်ကသ့ၣ်ဒ် အတၢ်လိၣ်ဘၣ်မနုၤလဲၣ်မနုၤလီၤန့ၣ် ဖိၣ်ဃဲမၤန့ၢ်အီၤလၢပှဲၤ ဖိၣ်ဃဲနာ်ကသ့ၣ်တဘျီညါအံၤ တၢ်အိၣ်ဒီးတၢ်ဂ့ၤယဲၢ်ဒၣ် အိၣ်ဒီးတၢ်ဂ့ၤယဲၢ်န့ၣ် တလီၤဘၣ်တၢ်ကီတၢ်ခဲထဲန့ၣ်တဘၣ် မ့မ့ၢ်ဒ်သိးပှၤမုၢ်ဆ့ၣ်မုၢ်ဂီၤဒ်လီၤသံလီၤဝါပှၤသံယဲၢ်ဖးယံာ်ဝဲဒီး ဖိၣ်ဃဲဘၣ်နီတမံၤဝဲလၢအအိၣ်ဒီးကသံၣ်ကသီဒီး ပှၤတၢ်တွဲဒၣ်လဲၤအိၣ်သကိးဖိၣ်ဃဲန့ၣ် ကထီၣ်ဘးဝဲန့ၣ် အိၣ်သၢလါလွံၢ်လါလံ ပှၤဟၢဖၢန့ၣ်ဒိၣ်ထီၣ်ယိာ် ယိာ်ယိာ်န့ၣ် ဟၢဖၢဖျါထီၣ်လံနီၤ တၢ်ဝဲဒၢထီၣ်လံဒီး ဘၣ်တနံၤန့ၣ် ပှၤအပၢ်ဆ့ၣ်နီၤကွၢ် ဖဲလဲၣ်ဖိမုၣ်နီၤ ဖဲလဲၣ်နသုနွံဟဲလၢပၢ်အိၣ်ဘျးဝဲ ဟဲလၢပၢ်အိၣ်ဘျးဝဲ ဟဲဒီးပၢ်ဖဲလဲၣ် ဟဲဒီးနီၢ်ချုးဝဲတဘၣ်လဲၤလၢန့ၣ်ဒံးတၢ်တဲအီၤ အိၣ်ကီးအိၣ်ကီးတဝဲဒၣ် ပၢ်ကသံကွၢ်သုတၢ်မံၤတဝဲ အဝဲလဲၤကွၢ်ဒီး ဒီးမ့ၢ်တဲတဲတဲတၢ်တၢ်တဝဲဒၣ်ပၢ်တၢ်လဲၤတၢ်က့ၤအိၣ်ဒံး ဒီးသုမၤယလီၤဒီးသုဟၢဖၢတူၢ်ထီၣ်တၢ်လီၤ သ့ၣ်ညါတဝဲဟၢဖၢတူၢ်ထီၣ် ဒီးပအီၣ်မ့ၤအီထံဝံၤဒီး ပဟၢဖၢတူၢ်ထီၣ်ဘ့ၣ်ယိၤထီၣ်ကန့ၣ်လဲၣ်တၢ်တဲအီၤပၢ် မ့ၢ်ပၠးလဲၣ် နသုဟၢဖၢတူၢ်ဃာ်ဒီး မ့ၢ်လၢဟၢဖၢတူၢ်အီၣ်မ့ၤဝံၤအီထံဝံၤဟၢဖၢကးတမ့ၢ်ဘၣ် တၢ်အံၤန့ၣ် သုလဲၤဒၢဘၢဖဲလဲၣ်တၢ်တဲအီၤပၢ်တဲ အပၢ် နတဲကြီမနုၤလဲၣ် လဲၤဒၢဘံၣ်လဲၤဒၢဘၢနၢ်ပၢၢ်ဝဲတဝဲဒၣ်ကျၢၤ တၢ်ခိၣ်တၢ်ခံနီတမံၤဘၣ် မ့ၢ်တဲတဲမ့ၢ်လိၤတဲမ့ၢ်စ့ ဒီးသုလဲၤမၤပှၤညီဟီတၢ်တဲအီၤ သုဟၢဖၢဒိၣ်တၢ်လီၤ မၤမတၤလဲၣ် မၤတၢ်နီတမံၤဘၣ် ဒီးသုမ့ၢ်တမၤပှၤညီဘၣ် ပှၤက့ၤမၤခိၣ်ခံဒါနသုဟီဒါန့ၣ်ဧါ ဒီးမၤခိၣ်ခံမနုၤလဲၣ်တၢ်တဲအီၤပၢ်ဘၣ်နၢ်ပၢၢ်လဲၣ်နၤ မ့ၢ်သုနၢ်သံထီၣ်လံ ကဲ လၢပၢ်ကတဲပၠးနသု သုလဲၤတိၢ်ဒီးပိာ်တ့ၢ်ပိာ်ခွါဖျီၣ်ဧါ ခါခါအံၤဒီးသုအိၣ်ထီၣ်လၢဟုသးသုဒၢထီၣ်လံ သုလဲၤမံဃုလၢမတၤလီၤ တၢ်တခါန့ၣ်ဟါ တၢ်တခါန့ၣ်ဒုး တမ့ၢ်နတၢ်ဂ့ၢ်တၢ်ကျိၤဧါပၢ်တဝဲဒၣ် မ့ၢ်တၢ်ဂ့ၢ်တၢ်ကျိၤ မ့ၢ်တၢ်ဂ့ၢ်တၢ်ကျိၤန့ၣ်မ့ၢ်လီၤတၢ်တဲအီၤ န့ၣ်သုကဲနသးဖိမုၣ်န့ၣ် သုဒၢဘၢယန့ၣ်ဒုးတကဲထီၣ်ဘၣ် ကဲမတၤပိာ်ခွါတၢ်လဲၣ် သုလဲၤတိၢ်န့ၣ် ဟဲတဲပၢ်မ့ၢ်လိၤမ့ၢ်ဘျၢ မ့ၢ်တတဲပၠးပၢ်ဘၣ်ဒီး ပၢ်တဟ့ၣ်နသုအခွဲးဘၣ်လၢသုကဟးန့ၣ် ပှၤ တဘျီတကလုာ်မ့ၢ်ဒီးနီၢ်သ့ၣ်န့ၣ် ကနၣ်တၢ်ကလံၤကလးကလံၤကလး လဲၤတိၢ်နီၣ်ဒီးဖိၣ်ဃဲတဂၤန့ၣ် မ့ၢ်ဖဲတဲယၤနၤဖိၣ်ဃဲတဂၤန့ၣ် ဟါ မၤလၢဖိၣ်ဃဲအီၤ ပှၤနီၢ်ဖှီၣ်နီၢ်ယာ်ဒီးမၤမနုၤလဲၣ် ဆိကမိၣ်သးဒီးပၢ်ဒီး မၢနသုဃုဖိဃုဝၤဒီးမၤလၢကၠီလိၣ်ကၠီပၤဖိခွါသထ့ဖိခွါလၢဂ့ၤသံဝါသံလဲၤမၤဖိၣ်ဃဲလၢအအၢသံဒီး ကၢၣ်သံကျိသံဒီးအီၣ်တအိၣ်အီတအိၣ် ဒီးဖှီၣ်သံယာ်သံအီၤယဲန့ၣ် သုမၤမနုၤလီၤ အီၣ်တကျ့မ့ၢ်ကနၣ်တမုာ် တၢ်ဟးပၢ်တၢ်တဲအီၤ တဲဆါကၠီဖိၣ်ဃဲယဲန့ၣ်တဂ့ၤဒီး လၢညါခီၣ်ထံးခီၣ်ဘိတဲမ့ၢ်ဟဲဒ်ခဲအံၤမနၤခဲအံၤ ပှၤလၢအၢပှၤလဲၤကွဲဝဲ ပှၤဘၣ်ဖှီၣ်အံၤဘၣ်နၤအံၤ ပှၤမၤတသ့အီၣ်တသ့ဒီး မၤမး န့ၣ်မ့ၢ်ခဲလၢာ်မ့ၢ်နတဲအီၤဒီး ခါခါအံၤဘျီဒီး နတဲက့ၤအခိၣ်ခံကဒါဖဲလဲၣ်နၤဧါ နဘျံးကဒံဘျံးကဒါယဲန့ၣ်တဂ့ၤဒီး အကစီၤပၤန့ၣ်တဲဖိမုၣ်တချုးခံယံၤဘၣ်နၤ ပှၤပှၤပှၤန့ၣ်ဒၣ်တကျ့မ့ၢ် ဖိမုၣ်နီၤ ဟဲ ဖိမုၣ်ဂ့ၤ နဲဒၣ်န့ၣ် ပမ့ၢ်တဲနၤန့ၣ် ပမ့ၢ်သိၣ်ပမ့ၢ်သီနၤန့ၣ် တချုးတၢ်ခံနီတဘျီဘျီ တဘျီညါန့ၣ် အိၣ်ဒီးနဟုးနသးလံ တၢ်တဲအီၤ သုဟၢဖၢပူၤန့ၣ် အိၣ်ဒီးဖိသၣ်တဂၤတဂၤတဂၤလံ သုနွံဂၤန့ၣ် မၤတပှၢ်တၢၢ်မး ပၢ်ကျၢၤတၢ်ခိၣ်ဒီခံနီတမံၤဘၣ် အပၢ် မံၤမ့ၢ်န့ၣ် တကျၢၤဂ့ၤတကျၢၤဂ့ၤတဘၣ်ဆဲးဂၤဝဲမ့ၢ်မုာ်ဘၣ်ပှၤထံၣ်ဘၣ်လီၤတဝဲဒၣ် က့ၤမံၤတမံၤန့ၣ်ဝဲဒၣ် ပညါပှၢ်ထီၣ်ဖးဒိၣ်လံဒီး ပကဘၣ်မၤလၢပကစၢ်တၢ်လိၣ်ဘၣ်ယဲ အပၢ်တၢ်တဲမံၤမ့ၢ်န့ၣ် ကဲ လဲၤကိးန့ၢ်သးဖိၣ်ဃဲန့ၣ် မၢဟဲလၢသးအိၣ်တဘျီဖိတၢ်တဲအီၤ အပၢ် လဲၤကိးနၤဖိၣ်ဃဲမ့ၢ်ဝံၤဒီး ဖိၣ်ဃဲမ့ၢ်ဟဲလၢသးအိၣ်ဒီး တဘၣ်လိၣ်မၤကီမၤခဲရ့နီၤ မ့ၢ်မၤစူၤမၤဆါဖိၣ်ဃဲဒီးဝဲဒၣ်ပစၢၢ်သံလီၤကီၤလီၤတဝဲဒၣ် အဟ့ မၤကန့ၣ်ရ့ မၤကန့ၣ်ရ့ လဲၤလဲၤလဲၤသးကတဲဘၣ်ဃးလၢတၢ်တ့တၢ်ဖျီတကပၤအီၤတၢ်တဲအီၤ သုအိၣ်က့ၤသ့ဝဲလဲၣ်တဝဲဒၣ် သးမ့ၢ်ဘၣ်ပျဲအဲၣ်နသုလၢဖိၣ်ဃဲသးကပျဲအဲၣ်ဒံး ပှၤတၢ်ဒီပုၢ်ဝဲၢ်မုၣ်နွံဂၤန့ၣ် လဲၤလဲၤန့ၣ်လဲၤကၠီၤလၢကျိၣ်ဖိစ့ဖိ ပှၤဘျီညါဖိၣ်ဃဲကဲဒိၣ်လံနၤ မ့ၢ်စ့လၢဟံၣ်ပူၤလၢဃီပူၤဒီးတၢ် ပှၤဟဲတနံၤတပီၢ်ခံပီၢ်အဂၤအါဘျီဒီး အနံၤပှဲၤန့ၣ်အလါပှဲၤန့ၣ်ဘျီဒီး အိၣ်ဘျုးကလးညါဒၢနၤဝဲန့ၣ် မ့ၢ်တဲဒ်သိးဒီး တဲဖိစၢ်ဒီး ကဲထီၣ်သထ့ဖးဒိၣ်ညါ ဖိၣ်ဃဲဒီး ဘၣ်လိၣ်ဖံးအီၣ်ဘၣ်လိၣ်မၤလီၤဘၣ် ပှၤမ့ၢ်ဟဲပှၤကၠီၤတၢ်အီၣ်တၢ်အီန့ၣ် ပှၤဖီအီၣ်ယံၤအီၤ ကစၢ်ပှၤမုၣ်ဒ်န့ၣ်နွံဂၤနာ်ကသ့ၣ်တဲဖိစၢ်န့ၣ် မၤသးဒိၣ်ပှၤမုၣ်ဟဲက့ၤဂ့ၤဟဲက့ၤဝါတၢ်တစဲးဖိတမှဲးဖိ မၤသးသွံၣ်ထံလဲၤဘၣ်ဂီၢ်ယံၤ မၤသးတ့မးမးလီၤဒီးတၢ်လဲၤဘၣ်ဂီၢ်ယံၤနၤ ဖိၣ်ဃဲန့ၣ် ကဲစဲးတဖျၢၣ်ယံၤလီၤဒီး တ့တၢ်နာ်ကသ့ၣ်စ့ဘဲ ပှၤတဘျီန့ၣ် တၢ်တဲဒီပုၢ်ဝဲၢ်မုၣ်နွံန့ၣ် ဟဲဟဲတုၤကီး ဝဲကၠီဖိၣ်ဃဲ ဝဲစီၤဖိၣ်ဃဲ ဟဲ စီၤဖိၣ်ဃဲတၢ်တဲမ့ၢ် သုဘၣ်ပျံၤဘၣ်စိၤဧါ ဟါ သုဟဲမ့ၢ်တုၤမးဒီးကိးတၢ်ဒီး သုဟဲဘူးကတုၤသုကိးဒီယုၢ် မ့ၢ်သုတသ့ၣ်ညါယၤဘၣ်ဟါ တၢ်ဂ့ၢ်တၢ်ကျိၤမနုၤလဲၣ်မနုၤလီၤဒီး ဟဲထီၣ်တုၤလံဖိမးတဲဒီး အဖိၣ်ဃဲနၤ နၤမးလံနၤ လၢနဃုအနုၤဒီး ကၠီဒီး မ့ၢ်ယဲဘၣ်ယဲန့ၣ် ဆၢနတအိၣ်ဟံၣ်ဃီဘၣ် ပတအိၣ်ဟံၣ်ဃီ ပကလဲၤဘီက့ၤမုၢ်ညီဖျိးတဝဲဒၣ် လၢဘၣ်မံၤမံၤရၢသုဟဲကိးတၢ်တနံၤညါဟဲ ဒ်အံၤပၢ်ကၠီၤပၤဒီး မၢနလဲၤလၢအိၣ်တဘျီဖိနၤတဝဲ ဟါ ဟဲလဲၤဘူၣ်ဘၣ်တဝဲ လဲၤဘူၣ်ဘၣ် ကဃၢနပၢ်သၢပူၤ ပကိးဒီးပကိးပသံဝဲသ့တဝဲ ပတဲ ပတမၢလၢပပၢ်ဒီး ပတပျဲလၢပပၢ်ဒီးမၤနၤကန့ၣ်မး တၢ်တဲအီၤ, ခါခါဒီး ပဟၢဖၢအိၣ်ထီၣ်ဒီးဟုးဒီးသးတဂၤတဖျၢၣ်လံ. ဝ့ၢ်ဖိၣ်ဃဲကွၢ်လီၤအၢနီၤ အဝဲသးတၢ်ဖံးတၢ်မၤလီၤမၢ် သးမ့ၢ်ဘၣ်လဲၤသ့ တၢ်မၢသုကဘၣ်ခုကယာ်သးနီၤ, ခုခုသုပၢ်မ့ၢ်မၤသံသးဒီး သုအိၣ်ဘၣ်မုၣ်ကမဲ တၢ်တဲအီၤ. ကိၢ်ရ့ၣ်ကိၢ်ရ့ၣ် တၢ်တဲအီၤကၠီ, ပကွၢ်ကျဲၤန့ၢ်နၤပြးလီၤတၢ်တခါန့ၣ်, ကဲမ့ၢ်န့ၣ်ဖိၣ်ဃဲတၢ်တဲအီၤလီၤလီၤဆဲးဆဲးခါခါအံၤန့ၣ်, တချုးလဲၤတဘၣ်ဒီး ထုးစက့နီၣ်ရီဒီးတဝဲ, အိၣ်ဒီးတၢ်ဘၣ်ကဲထီၣ်နဟၢဖၢတူၢ်အီၤလံဒီး တူၢ်တူၢ်တၢ်တၢ်တၢ်သ့ၣ်ညါဝဲဒၣ် ဘၣ်ခိၣ်ထံဘၣ်ခၣ် တအါထီၣ်ဒီးနီၢ်စုနီၣ်တပာ်ကံပာ်ဒီး, အဖိၣ်ဃဲန့ၣ် တၢ်ဃဲန့ၣ် တၢ်တဲဒၣ် ပှၤတၢ်တၢ်ဘၣ်မုၢ်လွံၢ်နွံအီၤန့ၣ် တၢ်လိၣ်ဘၣ်န့ၣ်လၢပှဲၤ, တဘျီန့ၣ်ဟဲက့ၤလံ ဟဲက့ၤပၠးကၠီၤပၤဖိမုၣ်ခံန့ၣ် ဟဲက့ၤ ဟဲက့ၤ ဟဲက့ၤတုၤလၢနုာ်ထီၣ်ပြးသးလၢပှၤ အူဆါလီၤဝဲဒၣ်ကၠီၤပၤ ဘၣ်လီၤဝဲကၠီၤပၤမုၢ်နီၤ ကွၢ်တၢ်ကၠီၤပၤမဲာ်တဘူၣ်ဝဲ တၢ်ကၠီၤပၤန့ၣ်မၤသးဖှံဖှဲးဖှံဖှဲး မၤဘၣ်သူၣ်ဘၣ်သးမၤသံနၤဟူလီၤဒီး ဖိၣ်ဃဲန့ၣ်နၢ်ဟူဘၣ်ဂ့ၢ်ကျိၤယ့ၣ် ကၠီၤပၤမၤသံဝဲညီစုတစုမး, ပှၤဖိၣ်ဃဲပျံၤတၢ်ခိၣ်တနီၤခံတနီၤနၤ, ဖိၣ်ဃဲဆိလီၤခိၣ် ကဲတၢ်တဲအီၤဖိဒိၣ်ဖိၣ်ဃဲ, မ်ဒီးခိၣ်လၢဘျးကွၢ်သးတမဲာ်သၣ်ဘျးဝဲ ဖါတံၢ်ကၢ်ကၠီၤပၤဧၢ တၢ်ကွၢ်သးရ့သးလၤအၢလၤကွံယဲၢ်အံၤပှၤ, မ့ၢ်မၢနမ်ဒီးခိၣ်နမ်ဒီး နမ်ဒီးတမ်ဒီးဘၣ်ယၤနဟါတၢ်တဲ, ဖိၣ်ဃဲပျံၤဖိၣ်ဃဲမ်ဒီးခိၣ်လီၤ, ဖိၣ်ဃဲကွၢ်အၢကၠီၤပၤန့ၣ် အမဲာ်သၣ်မဲာ်နါအိၣ်ကမၢ ဆၢကူဆၢကၤ ဒီးတၢ်တဲအီၤဖိဒိၣ်ဖိၣ်ဃဲနလၤအၢယံလီၤမုၢ်နၤ တၢ်မၤန့ၣ်ဂ့ၤန့ၣ်ဂ့ၤန့ၣ် သးဖိမုၣ်စ့သ့ၣ်ရၢၢ်တစဲးဖိတမှဲးဖိ, ဘၣ်ဆၣ်သနာ်က့ဒီး နကဲဒၣ်ပိာ်ခွါဆံးဆံးလီၤမ့ၢ်ဧါတၢ်တဲအီၤ, အါဒီး ဖါတံၢ်ဖိၣ်ဃဲ ဖါတံၢ်ကၠီၤပၤ, တကဲဒီးပိာ်ခွါဆံးဆံးလီၤဒီး နဖိမုၣ်ဟၢဖၢနထံၣ်လီၤမ့ၢ်ဧါ အထီၣ်အထါန့ၣ် နဘၣ်ကးအိၣ်ဒံးအီၤအလီၢ်ဒီး နဘၣ်ကးအလီၢ်အိၣ်ဒံးအီၤ, ဟဲကၠီလီၤတံၢ်တဲဝဲဒၣ်, ကဲမ့ၢ်ပာ်သးလၢပိာ်ခွါဆံးဆံးန့ၣ် တဲဝဲဆံးဆံးန့ၣ်, တခါဒီးနမၤဒၢထီၣ်ယဖိမုၣ်လၢဒီး နဘၣ်ဟံးမူဒါနီၤ တၢ်တဲအီၤ, အါဒီးတၢ်တဲအီၤဖါတံၢ်ကၠီၤပၤ, ဟံးမူဒါန့ၣ်မ့ၢ်တဲဝဲဒၣ်, ဘၣ်ဆၣ်သနာ်က့ဂ့ၤဒီး, တမ့ၢ်လၢပအဲၣ်ဒိးမၤယဲၢ်ဒၣ်နဖိမုၣ်ဒီး လူၤဖီၣ်န့ၢ်ဆူၣ်လူၤမီၤတရီတပါဝဲညီဒီး, နပာ်ဒ့ၣ်ပာ်ကမၣ်လၢယၤသ့ဝဲလဲၣ် သ့ဝဲလဲၣ်နၤ, သ့ဂ့ၤတသ့ဂ့ၤဒီး ယဖိမုၣ်ဟၢဖၢတူၢ်အီၤဒီး နကဘၣ်ဟံးမူဒါ, မ့ၢ်တဟံးမူဒါဒီး ယမၤသံနၤဒီး, ယတယိၤနၤဘၣ်တၢ်တဲအီၤ, ယမၤသံဝဲညီဒီဒူၣ်ဒီထၢညါ, ကဲကဲကဲလံန့ၣ်ဃဲဒံး ယဘၣ်သးကျီဝဲညီတဲဝဲဒၣ် ယဘၣ်သးကျီဝဲညီ, တကျံမ့ၢ်ဂ့ၤထၢဖဲလဲၣ်ပၢ်တဲဝဲ, ဘၣ်သးကျီဝဲညီဒီး ကျီလၢကၢ်ဃၢၤဒီး, ကျီပတၢ်ပိာ်ခွါ, ဘိကဲထီၣ်ဝဲလဲၣ်နၤတဲဝဲဒၣ်, တၢ်ပိာ်ခွါနၢ်ပူၤနၢ်တ့ဒီးကဲ ဖိဒိၣ်ဖိၣ်ဃဲ, နကတူၢ်လိာ်နတတူၢ်လိာ်ဘၣ်ဟါ ဖိၣ်ဃဲတၢ်တဲအီၤ, မ့ၢ်တူၢ်လိာ်နတူၢ်လိာ်သ့ တၢ်မၤဒ်ကျိၣ်ဖိစ့ဖိဒီး လါလဲဖိမနုၤဖိဒီး နကဘၣ်ကွၢ်ကျဲၤန့ၢ်ဝဲယဲၢ်ဒီး တစဲးဖိတမှဲးဖိ, နလိၣ်လီၤကီဘၣ်စ့စံးအါလီၤတဲဝဲဒၣ်, နီၢ်တကလးဖိခံကလးဝဲ, ဟါ, တကလးခံကလး, တကလးခံကလး နဆိကမိၣ်ကၠ့န့ၣ် လုၢ်ဘှံးထါလီၤဟါ, ဟံၣ်ဖးဒိၣ်တဖျၢၣ်မး ပှၤဆါ 20 30 တပီၢ်လီၤဒီး, လဲၤမၤခံကလးသၢကလး နဆိကမိၣ်နမိၢ်ပၢ်သူၣ်လီၤနၢ်စ့ဟါတၢ်တဲအီၤ တၢ်တဲအီၤကၠီၤပၤ ကျိၣ်ဖိစ့ဖိဒီးနဖိမုၣ်အဟၢဖၢသ့ၣ်တဖၣ်န့ၣ် အရ့ဒိၣ်ဖဲလဲၣ်တခါလီၤ. တကျံမဲာ်ဒီးအနီၢ်သ့ၣ်တဖၣ်န့ၣ် တၢ်တဲအီၤပၢ်ဧၢ ဒီးမံၤမံၤဒီး ကျိၣ်ဖိစ့ဖိန့ၣ် ကဲကၠီၤလိၣ်ကၠီၤပၤဒီး စ့တကလးဖိခံကလးဖိမ့ၢ် စံနဲသံနၢအုၣ်မးတဘၢဘၢန့ၣ် မ့ၢ်ဝဲလဲၣ် တၢ်တဲအီၤ, နဖိမုၣ်နီၤဒီးလၢညါဒီး တဲမ့ၢ်လိၣ်ဘၣ်လီၤကီမနုၤလီၤဒီး ဃ့တၢ်န့ၢ်တၢ် ဃ့ဃာ်န့ၢ်ဃာ် ဃ့ကုန့ၢ်ကုဒီး ခါခါအံၤစ့တကလးဖိခံကလးဖိန့ၣ် စံနဲသံမးယုၢ်ယုၢ် အလၢခံနမ့ၢ်သးပှၢ်ဒီးမ့ၢ်ဆိးက့ဆါဘှီ အကွၢ်လိာ်သးမုာ်ဘၣ်ဝဲဒၣ် ဝါ, မၤဒီးထံချီဆၢမုၢ်နွံဂၤအံၤန့ၣ် ပပပတဲတချုးခံဘၣ်, မ့ၢ်ဘၣ်ဟ့ၣ်နၤစ့ဒီးကဟ့ၣ်ဒၣ်ဝဲ, ကဲမိၢ်က့မါယၤ လဲၤဟံးန့ၢ်ဝဲဒၣ် ဖိဒိၣ်ဖိၣ်ဃဲအစ့ဒံး ပှၤပှၤထၢန့ၢ်ဖိၣ်ဃဲစ့ဒံး အဝဲန့ၣ်တကလးခံကလးဒီး ဝ့ၢ်ဖိၣ်ဃဲမဲာ်သၣ်ချံကျိၣ်နၤ, ပှ့ၤန့ၢ်ဝဲဆံးကကညီဝံၤန့ၣ် ထၢကညီဝံၤန့ၣ် ပှၤဘိၣ်ထီၣ်ဝဲဖဲန့ၣ်တဘိဖှါဟု, ကဲဖိၣ်ဃဲတဲကက့ၤလီၤနီၤ ဟဲက့ၤသ့ဝဲလဲၣ်တဲဝဲ နအိၣ်ဒီးယဘၣ်အိၣ်ဒီးယဖိမုၣ်ဖဲလီၤဒီး နမၤဒၢယဖိမုၣ်ဝံၤလံဒီး, တအိၣ်ဒီးမ့ၢ်တၢ်အံၤမၤယလီၤနၤ, မၤဘၣ်လီၤ နအိၣ်ယံၤန့ၣ် တယၤဘၣ်လီၤဝဲ, ပှၤတဘျီန့ၣ် ဖိၣ်ဃဲန့ၣ် အိၣ်ဝဲဒၣ်စီၤပၤဖိမုၣ်ဖဲန့ၣ်, ဝဲစီၤပၤဖိမုၣ်န့ၣ် တဘျီညါန့ၣ် အ့ၣ်လိာ်သးဆီကံလိာ်သး တၢ်ဝၤတဂၤဃီလၢမါနွံအလီၤန့ၣ်မ့ၢ်, နအဲၣ်ဒိးလဲၤဆိ ယအဲၣ်ဒိးလဲၤဆိ နဘၣ်သးအီၣ်ဆိ ယဘၣ်သးအီၣ်ဆိဧါ, ဟ့ ဖိၣ်ဃဲတၢ်တဲအီၤ ဟ့ ကိၢ်ရ့ၣ်ကိၢ်ရ့ၣ်ကိၢ်ရ့ၣ် ကူလီၤကူလီၤဒီး ယဲၢ်ကိးဂၤဒဲးလီၤ, ကုကုန့ၣ် ပျဲအီၣ်နသုကိးဂၤဒဲးလီၤ တၢ်တဲအီၤကိၢ်ရ့ၣ်, ယဲၢ်ကိးဂၤဒဲးလီၤ, ဝါ တဘၣ်လိၣ်ဂုာ်ရ့ၣ်တဝဲ, ဝါ ဘျီန့ၣ် အဝဲ ဂုာ်လၢသးယံာ်ထီၣ်ယံာ်ထီၣ် အါ ဖိၣ်ဃဲကနၣ်ကဲထီၣ်လီၤဘၣ် ကဲထီၣ်လီၤဘၣ် ပှၤတၢ်ပိာ်မုၣ်သ့ၣ်တဖၣ်ဒီး ပ့ၢ်လီၤဘၣ်, ဖၢဖၢဒိၣ်နကသ့ၣ်တယံာ်ထီၣ်ဘျီဒီး ပှၤဖိၣ်ဃဲကနၣ်တပ့ၢ်လီၤဘၣ်, ဆဲးစီတဒ့နကသ့ၣ်ဒီး ဘၣ်ကွၢ်လၢတၢ်ဘၣ်ဘျးဘၣ်ဒါတပၤနၤ ပှၤဘျီန့ၣ် တၢ်တဲလၢမုၢ်နၤတၢ်ခံးန့ၣ် ဖိၣ်ဃဲဝံထီၣ်တၢ်ပိာ်မုၣ်ဖိကျိၣ်ဖိစ့ဖိကၠီၤဒီး ဖိၣ်ဃဲစီၤပၤစ့ကွၢ်ဖဲဝံန့ၢ်န့ၣ် ကၠီၤထီၣ်ကျိၣ်ဖိစ့ဖိဒီးက့ၤ က့ၤလၢအတီၤဒဲဝံၤဒီးန့ၣ် ဟံးထီၣ်ဝဲထၢၣ်ဖိမီၤဖိကျိၣ်ဖိစ့ဖိလၢအိၣ်တီၢ်သ့ၣ်န့ၣ် ထွဲထီၣ်ဖဲပှၢ်ဖးဒိၣ်ပူၤဒီးလီၤမၢ်ဝဲန့ၣ်, ပ ပၢၢ်တုၤလၢမုၢ်ဝီလီၤန့ၣ် ကစီၤပၤဒီး တၢ်တဲဝဲဒၣ်အဖိမုၣ်နွံန့ၣ် တထံၣ်ဖိဃဲလၢၤဘၣ် ဒုးဃီဒုးယဲၢ် နွံအ့ပျးခါထံပျး ကစီၤပၤနာ်က့သ့ၣ်ဒီး ပှ့ၤဒီးတၢ်လံနၤ မ့ၢ်ဝဲပှၤလဲၤဃုဝဲဖိၣ်ဃဲ ပှၤထံၣ်ဖိၣ်ဃဲလီၤ ဖိၣ်ဃဲအဟံၣ်လၢန့ၣ်ဒ် ပှၤကူပှၤကညီတပနီၣ်ဒိတအိၣ်လၢၤဘၣ်လီၤမၢ်လၢကၠီ ပှၤဟဲက့ၤတဲကစီၤပၤန့ၣ် ကစီၤပၤသူၣ်ဘၣ်ဖှီၣ်သးဘၣ်ဖှီၣ်နၤ အဖိမုၣ်ဒ်ဘၣ်အိၣ်မုၣ်ကမဲဒီးလံနၤဝဲ တဘျီန့ၣ်မၤတဘၣ်လၢၤဘၣ် တဘျီဒီးမ့မ့ၢ်လၢ တၢ်တဲဝဲဒၣ်နီၢ်ပၤမုၣ်နွံဂၤန့ၣ် တၢ်တဲဝဲဒၣ်အဖိမုၣ်နွံဂၤန့ၣ် အိၣ်ထီၣ်အိၣ်ပၢၢ်ဒိၣ်ထီၣ်ဒိၣ်ပၢၢ်တုၤလၢအဖိအိၣ်ဖျဲၣ်လီၤန့ၣ် ပၢၢ်တုၤလၢဖိအိၣ်ဖျဲၣ်လီၤန့ၣ် တၢ်တဲဝဲဒၣ်ဒီပုၢ်ဝဲၢ်မုၣ်နွံဂၤန့ၣ် အဖိန့ၣ် ပိာ်ခွါညါနွံဂၤလၢ မဲာ်သၣ်ဒီးတၢ်တဲဝဲတဘ့ၣ်ဃီနၤ တလီၤဆီန့ၣ်ပှၤခီဖံးန့ၢ်တၢ်ဂီၤတၢ်ဖီၣ်လၢ photograph ပူၤယံၤဘၣ် တၢ်မ့ၢ်မဲာ်သၣ်ချံခံတိၢ်န့ၣ် အတၢ်န့ၢ်န့ၣ်လၢ ပဝဲဒၣ် အဖိမုၣ်တဒါတဂၤန့ၣ် မဲာ်သၣ်ချံန့ၣ် တကျ့ညါကိးဂၤဒဲးလီၤနၤ ဒီးကစီၤပၤကွၢ်ဒီးထွံၣ်သံနၤဒၣ်အံၤ ဟံၣ်ပူၤဃီပူၤဒီးတကျ့အိၣ်တဂၤဒီးဘၣ်လံဒီး ဒၣ်အံၤ ယဲတကဲလံဒီး မၤဒီးတကျ့လၢနွံဂၤလၢအထွံၣ်သံနၤဒၣ်အံၤ ဝါ ဒီးအဖိၣ်ဃဲအဖိယဲန့ၣ် စိာ်တံၢ်လီၤနၤ မ့ၢ်ဖိအပၢ်အဖုခါဆူၣ်ဧါ မ့ၢ်အ့ၣ်အဖုစံၣ်အသံၣ်မး စံၣ်ထီၣ်ထီၣ်စံၣ်လီၤပိာ်ခိၣ်ပိာ်နၢ်ဖဲန့ၣ် ဘၣ်ဆၣ်သနာ်က့န့ၣ် မ့ၢ်လၢဖိၣ်ဃဲဒ်လဲၤက့ၤဖဲလဲၣ်လဲၤက့ၤဖျီဒ်တဘၣ်လၢၤဘၣ် ပှၤဃုတၢ်ပရၢပဒၢဒီးပှၤတသ့ၣ်ညါလၢၤဘၣ် မ့ၢ်လၢစီၤပၤဖိမုၣ်ဒီးအဖိခွါသ့ၣ်န့ၣ် ဘၣ်လုၢ်ထီၣ်က့ၤအဖိခွါန့ၣ် ပၢၢ်တုၤလၢအခိၣ်လီၤဘၢတစုန့ၣ်လီၤ. နနီၤ ကဲနၤ ဒီပုၢ်ဒီဝဲၢ်သ့ၣ်ဧၢ ဘၣ်ဃးလၢစီၤဖိၣ်ဃဲဒီးစီၤပၤဖိမုၣ်နွံဂၤဆဲးစီတဒံနနီၤ တၢ်တဲဘျီဒုးကဲ တၢ်တဲဒ်မ့ၢ်တဲလၢမုၢ်ဆ့ၣ်မုၢ်ဂီၤဒ်တဲသ့ မ့ၢ်တဲလၢတၢ်တဲလံကျိဒီးတဲသ့ မ့ၢ်ဘၣ်တဲလၢတၢ်တဲတလၢကၠီၤကွၢ်ဒီးတဲသ့ယဲ တၢ်မၤတၢ်တဲဒ်သုတဘၣ်လိၣ်ဟံးန့ၢ်ရ့တဂ့ၤ တၢ်မၤဒ် ပှၤဆၢန့ၢ်အကစၢ်တဂၤဒ်တဲဒီးမၢကိးပျၢ်မံၤအသၣ်ယဲဘၣ် တၢ်တၢ်တဲန့ၣ်အဆူၣ်တလၢ ယနာ်က့သ့ၣ်ကီၢ်တ့ၢ်ခီၣ်ဘိဒီးဆိကမိၣ်သးဒ်ယတတဲညီယဲဘၣ် တၢ်မၤဒီးကွၢ်လၢ comment တနီၤနီၤ မ့ၢ်ပှၤဘၣ်သးကနၣ်ဒီးလၢဖိၣ်ဃဲတၢ်ယဲယဖိၣ်ဃဲန့ၣ် အိၣ်ဒီးတကျ့ဒိၣ်တကျ့ဆံးလီၤဒ်မၤတဘၣ်ဘၣ်နၤ တတဲအီၤတသ့ဘၣ်ခါ လီၤလီၤဆဲးဆဲးဒီးဃုတဘၣ်နီတဖျၢၣ်ဒီးတဲညါကိၤနၤတၢ်တဖျၢၣ်ညါအံၤ ကနၣ်မ့ၢ်တမုာ်ဘၣ်သ့ၣ်တဖၣ်န့ၣ် ဝံသးစူၤလီၤ တၢ်မၤလၢတနီၤနီၤအဂီၢ် ကနၣ်မ့ၢ်ဆူၣ်ဒီးပာ်ဒီးတၢ်ဆိးတၢ်ထုတၢ်ခိၣ်တၢ်ခံ တမ့ၢ်လၢတဲတၢ်ဘၣ်ဘၣ်သ့ၣ် ပမ့ၢ်တဲဒ်ပတဲဘူးလီၤမး ဝဲဒၣ်ဒီးတၢ်ကဲတၢ်ပိာ်ခွါတဂၤအံၤလီၤဒီး ဘၣ်ဆၣ်သနာ်က့ဒီး အဝဲပအါတိၢ်အနၢ်က့ၤလၢ မုၢ်အဖါတံၢ် သရၣ်သမါသးဘုၣ်သီခါ ဘၣ်ဃးလၢဖိဒိၣ်ကၢ်လံၤဖိဒံဖိသၣ်သ့ၣ်တဖၣ်န့ၣ် မ့ၢ်ပိာ်ခွါနီၣ်တပျိဒိၣ်တုာ်ခိၣ်ပှဲၤဒ်အနၢ်ပှၤသ့ၣ်တၢ်ဂ့ၢ်ကီဒိၣ်ဒိၣ်ထဲန့ၣ်တဲဘၣ် အမျးကယၤအါစဲးမးလၢကနၣ်ဘူၣ်ကနၣ်မုာ်န့ၣ် တၢ်မၤလၢဖိဒံဖိသၣ်သရၣ်သမါ သူၣ်က့သးပှၢ်သ့ၣ်တဖၣ်န့ၣ်နီၤ တၢ်မၤဒ်ဝံသးစူၤလီၤ ဃ့ဝံသးစူၤန့ၣ်သုလီၤ တၢ်လၢတၢ်ဂ့ၢ်တၢ်ကျိၤတၢ်တဲမုာ်နၢ်သ့ၣ်တဖၣ်ဟံးန့ၢ်အရ့တဂ့ၤနၤနီၤ အဃိန့ၣ်တမံၤမံၤဒီး ပတၢ်ဆၢကတီၢ်ဒုးလၢာ်လံနီၤ ပကမၤပတုာ်ဒီးဆိဖ့တစဲးဖိဒီး အဃိန့ၣ်တဲဒၣ်မ့ၢ်လီၤတိၢ်လီၤတဲာ် ကမူးကမၣ်လၢသရၣ်သမါသးဘုၣ်သီခါ ဖိဒိၣ်ကၢ်လံၤဖီခိၣ်မ့ၢ်ဒီးဝံသးစူၤလီၤ မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါမုာ်အီၤဆိန့ၣ်သုကိးဂၤဒဲးလီၤ တၢ်ဘျုးလီၤ.